Thank you, thank you. ဟါလၢအဂ့ၤ ကၠီအိၣ်ဆူၣ်အိၣ်ချ့ ဂီၤလၢအဂ့ၤ. တနံၤညါပကမၤစီဆှံထီၣ်သးတစဲးဖိ. That heart is a brown. Hello. ဝဲအံၤပခဲလၢာ် အဝဲဒၣ်ဘၣ်ဃးဒီးလၢတၢ်ဂ့ၢ်တၢ်ကျိၤဟီနီၤ, ထံလီၢ်ကီၢ်ပူၤတၢ်အိၣ်သးဟီနီၤ, တမ့ၢ်တၢ်အုၣ်ဂ့ၢ်ဘၣ်နီၤ. ဂီၤလၢအဂ့ၤနီၤ Louis အိၣ်ဆူၣ်အိၣ်ချ့ဧါ. ဟါလၢအဂ့ၤ ဂီၤလၢအဂ့ၤ အဲၣ်ဒိးမူ, မ့ၢ်နီၢ်နီၢ်စကဲမူ, hello, good morning ဂီၤလၢအဂ့ၤ. Miss you too, thank you. So cute, wonderful day, thank you. တဟါညါအံၤ အဝဲဒၣ် တဟါညါအံၤမး အဝဲယကွၢ်လီၤယသး ယဖျါကဆှီညါ. ပမ့ၢ်တဲဒၣ်ကဲအံၤဘီဒုးယၤ ပှၤကွၢ်ဝဲတမုာ်. Clock it now, coming. တနံၤညါပကဟဲ update ဘၣ်ဃးဒီးသုးက့လွံၢ်တၢ်ဂ့ၢ်တစဲးနီၤ, သုးက့လွံၢ်မ့ၢ်ဝံၤမး ပကလဲၤလၢတၢ်ကစီၣ်လၢအဂၤမ့ၢ်နီၤ. Okay ဒီပုၢ်ဝဲၢ်သ့ၣ် ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲး, အဝဲဒၣ်စကဲမူဟဲကဒါတဟါညါန့ၣ် ကဟဲ update တၢ်ဂ့ၢ်တၢ်ကျိၤတဆံးတက့ၢ်လၢတၢ်ကဲထီၣ်သးလၢပဝဲဒၣ်ပှၤကညီဖိသ့ၣ်တဖၣ်ဟီၣ်ကဝီၤပူၤနီၤ ဒီးခိၣ်နၢ်သ့ၣ်တဖၣ်တၢ်ဖံးတၢ်မၤ မ့ၢ်တၢ်မုၢ်လၢ်အိၣ်တအိၣ်မ့ၢ်နီၤ. ပှၤတဲဒၣ်စကဲမူန့ၣ် ဟဲတဲတၢ်န့ၣ် ဟဲတဲလီၤပှၤကမျၢၢ်ထံဖိကီၢ်ဖိအသး, တဲလီၤတမ့ၢ်ဘၣ်, တဲတၢ်မ့ၢ်တၢ်တီနီၤ. မ့ၢ်ဘၣ်သးလၢကမျၢၢ်ထံဖိကီၢ်ဖိသူၣ်ဆူၣ်သးဆူၣ် မၤသကိးတၢ်လဲၤသကိးတၢ်ဟီဒ်န့ၣ် ခိၣ်နၢ်ကဘၣ်ဘှီသး, ခိၣ်နၢ်မ့ၢ်တဘှီသးဘၣ်ခီဒ်န့ၣ် တလိၣ်စဲးလံဝဲဒၣ်ကမျၢၢ်ထံဖိကီၢ်ဖိဘၣ်နီၤ. တအိၣ်အကြောင်းပြောမှာလား. တအိၣ်အဘၣ်လဲၣ်, တအိၣ်အဘၣ်လဲၣ်, နားမလည်ဘူးနော်. တၢ်တဆိဒ်န့ၣ် ယအဲၣ်ဒိးဟဲဘိးဘၣ်သ့ၣ်ညါဒၣ်တၢ်ဂ့ၢ်တၢ်ကျိၤတခါမ့ၢ်နီၤ. ခဲခဲအံၤန့ၣ် လၢဘၣ်ကီဘၣ်ခဲန့ၣ် လၢထံလီၢ်ကီၢ်ပူၤန့ၣ် ဘၣ်ကီဘၣ်ခဲအါဒိၣ်မးလီၤ. ပှၤဟးမၤစၢၤတဝးက့ၤဘၣ်. ဒီးအဝဲဒၣ်သရၣ်တဂၤဟဲဃ့အီၣ်ယၤတၢ်မၤစၢၤလၢဘၣ်ကီဘၣ်ခဲတဒူၣ်န့ၣ် ဖးနးညါမ့ၢ်နီၤ. အလီၤဆီဒၣ်တၢ်ယဲသိးဒီးကသံၣ်ကသီသ့ၣ်တဖၣ်န့ၣ် ဖးတအိၣ်ဘၣ်ညါ. ဒီးအဝဲဒၣ် ဖးကီၢ်ဖးခဲညါမ့ၢ်နီၤ, အိၣ်လၢထံဆၢကီၢ်ဆၢ သူမှဲကျိကၢၢ်ခိၣ်န့ၣ် အိၣ်ညါန့ၣ် ဒီဒူၣ်ဒီထၢ ဒီးတကးဒံးဘၣ်န့ၣ် အိၣ်ဒံးလၢလ့ကိပူၤတၢ်ကိပူၤဒီး အိၣ်ဒံးလၢပှၤဟံၣ်ပှၤဃီအိၣ်ဒီဒူၣ်ဒံး. ဒီးမ့ၢ်လၢသုးက့ယဲၢ်တကပၤန့ၣ် အဝဲဒၣ်မ့ၢ်လၢသုးက့ယဲၢ်တကပၤန့ၣ် လဲၤစံၣ်လီၤလၢ အဝဲပကတဲလဲၣ် လဲၤစံၣ်လီၤလၢဃီတီၢ်ပူၤဒီဒူၣ်ဒီထၢလီၤ. သုးက့သၢတကပၤန့ၣ် နာ်က့န့ၣ် ဖးနးန့ၣ် နးညါန့ၣ် တုၤလၢသဝီဒီတဖျၢၣ်ဘၣ်ကီဘၣ်ခဲတအီၣ်ဘၣ်အီဘၣ်လၢၤဘၣ် တုၤလၢသဝီသးပှၢ်နာ်က့ ဘၣ်မၤက့ၤ ဘၣ်ဝဲဒၣ်က့ၤကဲလဲၣ်မးတသ့ၣ်ညါလၢၤဘၣ် အိၣ်ဒီဒူၣ်. ဝံၤလီၤဒုန့ၣ် မ့ၢ်လၢသုးက့ဃုတကပၤန့ၣ် နာ်က့န့ၣ် ဖးနးညါ က့ၤလၢဟံၣ်က့ၤလၢဃီတဘူၣ်ဘၣ် မတၤဒုတဘူၣ်နီတမံၤမံၤဘၣ်. အဃိန့ၣ် ပှၤကညီလၢသူၣ်အိၣ်သးအိၣ်မ့ၢ်နီၤ, 50 မ့ၢ်ဂ့ၤ 10 မ့ၢ်ဂ့ၤ 30 မ့ၢ်ဂ့ၤမ့ၢ်နီၤ, ပကပာ်ဖှိၣ်ထီၣ်ပသး. ယဲယမၤစၢၤဝဲဒၣ်ဖဲမဟါကတနွံန့ၣ် ခံဝီလံလၢယကစၢ်မ့ၢ်နီၤ. တၢ်မၤသးတၢ်တဝီညါန့ၣ်က့ ယဘၣ်သးမၤစၢၤစ့ၢ်ကီးလီၤဒီး လၢဒီပုၢ်ဝဲၢ်ဃၣ်ဃၢၤတနီၤနီၤ မ့ၢ်ဘၣ်သးပာ်ဖှိၣ်မၤသကိးတၢ်ခီဒုန့ၣ် ဟဲစဲးသွဲးယၤန့ၣ်မ့ၢ်နီၤ. အဝဲတလိၣ်လၢသုအိၣ်လၢကီၢ်အမဲရကၤဘၣ်, ဒီးတလိၣ်လၢသုဆှၢလၢယအိၣ်ဘၣ်, သုဆှၢ direct လၢယိၤကီၢ်န့ၣ်, သုမ့ၢ်အိၣ်လၢ Australia သုဆှၢ direct ယိၤကီၢ်န့ၣ်, သုမ့ၢ်အိၣ်လၢ အဝဲ Sweden မ့ၢ်ဂ့ၤ, သုအိၣ်လၢ Norway မ့ၢ်ဂ့ၤ, သုအိၣ်လၢ Netherlands မ့ၢ်ဂ့ၤ, သုအိၣ်လၢ Canada မ့ၢ်ဂ့ၤမ့ၢ်နီၤ, သုဆှၢ direct န့ၣ်လီၤ. မ့ၢ်အိၣ်လၢကီၢ်အမဲရကၤ သုဆှၢက့မ့ၢ်တသ့ဘၣ်ခီန့ၣ် သုဆှၢလၢယအိၣ်သ့မ့ၢ်နီၤ. အဃိသတးန့ၣ် အဲၣ်ဒိးဒုးသ့ၣ်ညါဒၣ်ကမျၢၢ်ထံဖိကီၢ်ဖိမ့ၢ်နီၤ. အဃိန့ၣ် လၢသူၣ်အိၣ်သးအိၣ်အဖီခိၣ်လီၤ. 10 ဂ့ၤ, 20 ဂ့ၤ, 30 ဂ့ၤ, ဖဲမဟါကတဝီန့ၣ် ပမၤစၢၤတၢ်န့ၣ် အမးတအါဘၣ်နီၤ, က့န့ၣ် ကအိၣ်ဖဲလၢ 1000 ဘျဲၣ်အကဲန့ၣ်လီၤ. အဝဲတၢ်လီၢ်တတီၤန့ၣ် ခီဖျိလၢက့အပိၢ်မနုၤဒ်လဲၣ်. အဝဲဒၣ်ပှၤလဲၤပှ့ၤတၢ်န့ၢ်ဒီဒူၣ်ညါနီၤ, ဒီကါညါနီၤ, ပှၤလဲၤကၠီၤတၢ်န့ၣ် ပှၤကညီအီၣ်ဘၣ်ဝဲဒၣ် 500 ဘျဲၣ်ညါ. အဃိသတးန့ၣ် က့ 1000 ဘျဲၣ်န့ၣ် လၢပဝဲဒၣ်ပဒီ ပအမဲရကၤပူၤဟီဒုန့ၣ် ပမ့ၢ်တဲန့ၣ် က့ dollar သၢပီၢ် 50 န့ၣ် အါကတၢၢ်လီၤမ့ၢ်နီၤ. အဃိန့ၣ် အဝဲဒၣ်လၢသုတၢ်သူၣ်အိၣ်သးအိၣ်အဖီခိၣ်မ့ၢ်နီၤ, အဲၣ်ဒိးဟဲတဲကျၢၤဘၣ်သုလၢတၢ်ဂ့ၢ်တၢ်ကျိၤဝဲန့ၣ်လီၤ. မ့မ့ၢ်လၢသုးမုၢ်သံၣ်, မ့မ့ၢ်လၢသုးမုၢ်သံၣ်ဘိတကပၤဒီး ယအဲၣ်ဒိးတဲသုလၢ သုမၤစၢၤနာ်က့ သုမၤလၢာ်ဂီၤသုတၢ်ဆၢကတီၢ်လီၤ. အဲၣ်ဒိးတဲသုန့ၣ် တၢ်ဒုးဆူၣ်ဖဲဆူၣ် တၢ်မတၤဒုဖဲဝဲဒၣ်န့ၣ် အဘျုးတအိၣ်ဘၣ်. အဘၣ်လဲၣ်န့ၣ် အခိၣ်အနၢ်သ့ၣ်တဖၣ်န့ၣ်န့ၣ် အတၢ်မုၢ်လၢ်ကွၢ်စိတအိၣ်ဘၣ်, no goal, တၢ်ဃူတၢ်ဖိးတအိၣ်ဘၣ်န့ၣ် န goal အိၣ်တန့ၢ်ဘၣ်. ခဲခဲအံၤမ့ၢ်ကီၢ်ကရံးတကပၤ, ခဲခဲအံၤန့ၣ် ကီၢ်ကရံးတကပၤ, ရၤမတံတကပၤ, လဲၤခါတီၤတကပၤ, အဝဲဒၣ် စးအံၤစ့ၣ်ကၠံယၤ တၢ်တဒူၣ်န့ၣ်နာ်က့န့ၣ် ပယီၤဝၢ်လီၤပှဲၤပှဲၤပှၤကညီသုးန့ၣ် ဘၣ်ကသဂၢၢ်ဒီးပယီၤသုးမီၤစိရိၤကိးနံၤဒဲးလီၤ, သံကိးနံၤဒဲးလီၤ. ဖဲမဟါကနာ်က့ အဲၣ်စ့ဝါအပှၤလီၤဝံၤလွံၢ်ဂၤညါ, လီၤလွံၢ်ဂၤန့ၣ် လီၤလၢနနၤတကလုာ်လီၤ. န့ၣ်ဘၣ်ဒိဒံးဒီဒူၣ်ဒံးလီၤလွံၢ်ဂၤန့ၣ်, န့ၣ်တနံၤအပူၤလီၤနီၤ. အဝံၤလီၤဒ်န့ၣ် အဝဲဒၣ်လၢ လ့က့ၢ်ကီးနာ်က့န့ၣ် ပယီၤဟဲထီၣ်ကဒါန့ၢ်လၢာ်လံ. ပယီၤဟဲထီၣ်ဝၢ်လီၤ လၢသဝီပူၤသ့ၣ်မတၤဒ်လဲၣ်န့ၢ်လၢာ်လံ. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ်န့ၣ် မ့ၢ်ပကစဲးဒုးမၤလီၤပှီၢ် ပယီၤသုးမီၤစိရိၤဧါ, မ့တမ့ၢ်ဘၣ်ခီဒ်န့ၣ် ပဒုးန့ၣ် ပမၤလီၤပှီၢ်မၤဟးဂီၤပတၢ်လၢ ပကစၢ်တၢ်လီၢ်အိၣ်လီၢ်စိၤကလီၤခီဧါန့ၣ်န့ၣ် အဝဲဒၣ် ပှၤသုးဖိသ့ၣ်တဖၣ်န့ၣ် ကြၢးသ့ၣ်ညါဒီးကမျၢၢ်ထံဖိကီၢ်ဖိလၢဆီၣ်ထွဲတၢ်သ့ၣ်တဖၣ်န့ၣ် အကြၢးပဲာ်ထံနီၤဖးဝဲဒၣ်မ့ၢ်နီၤ. ဆၢန့ၢ်ကျိချံကျိသၣ်, ဆၢန့ၢ်ဝဲဒၣ်တၢ်အီၣ်တၢ်အီ, ဆၢန့ၢ်မတၤဒ်နာ်က့န့ၣ် အတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် တမ့ၢ်လၢကညီကီၢ်န့ၣ် အဝဲအိၣ်ဝဲဒၣ်ထဲလၢ သုးက့ဃုတဘ့ၣ်လၢကဘၣ်ဒုးလီၤပှီၢ်ဝဲဒၣ်ပယီၤသုးမီၤစိရိၤဒီး ကမျၢၢ်ဘၣ်ကီဘၣ်ခဲဒီတဝဲဒၣ်ဘၣ်န့ၣ် တမ့ၢ်ဧါ. သုးက့နွံဘ့ၣ်ညါအံၤ နကလဲၤဒုးဖှိၣ်တၢ်ဖဲသုးက့ဃုတဘ့ၣ်လီၤန့ၣ် နကအီၣ်ဘၣ်ဆၣ်, တကဒဲသုးက့ဃုတဘ့ၣ်ဘၣ်န့ၣ် တြီဆၢမးတန့ၢ်ဘၣ်န့ၣ် အဝဲဒၣ် နကဟးအိးထီၣ်တၢ်ဒုး ပြဲးစဲးပြဲးစဲးပြဲးစဲးပြဲးန့ၣ် ကဃ့တပှၢ်တၢ်မၤစၢၤ တၢ်ဝဲန့ၣ်န့ၣ် အဝဲမၤနးကမျၢၢ်န့ၣ် မၤနးကမျၢၢ်လံ. ဝံၤလီၤဒုန့ၣ် လံၣ်အီၣ်ကမျၢၢ်ထံဖိကီၢ်ဖိလၢထံချၢကီၢ်ချၢလၢကဒုးတၢ်ဝဲန့ၣ်န့ၢ်ဝဲန့ၣ်ဝဲန့ၣ် အဘျုးအဖှိၣ်တအိၣ်ဘၣ်. You forgot to get the groceries? No. အဃိသတးန့ၣ် တၢ်တခါလၢအဘျုးအဖှိၣ်တအိၣ်ဘၣ်န့ၣ် သုတလိၣ်မၤဃုာ်ဘၣ်. ခဲခဲန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ်န့ၣ် က့ၤလၢဟံၣ်က့ၤလၢဃီတသ့ဘၣ်. အဟံၣ်အဃီပူၤန့ၣ် အိၣ်ကနဲၣ်ပယီၤသုးလီၤတနီၤနီၤန့ၣ် အဟံၣ်အဃီပူၤတနီၤနီၤန့ၣ် အိၣ်ကနဲၣ်ပှၤကညီသုး အိၣ်ကနဲၣ် PDF ဖိလီၤ မၤဟးဂူာ်မၤဟးဂီၤအဝဲသ့ၣ်တၢ်ဖိတၢ်လံၤလၢဟံၣ်ပူၤဃီပူၤ ကယဲၢ်မ့ၢ်တၢ်လၢအဝဲသ့ၣ်အတၢ်အိၣ်န့ၣ် ပှၤမၤဟးဂီၤဒၣ်ဝဲတပာ်ကဲနီတမံၤမံၤဘၣ်. အဃိန့ၣ် လၢသု အဃိသတးန့ၣ် ယအဲၣ်ဒိးလၢ သုတၢ်သူၣ်အိၣ်သးအိၣ် လၢသုတၢ်သူၣ်အိၣ်သးအိၣ်အပတီၢ်အဖီခိၣ်န့ၣ်မ့ၢ်နီၤ, ဟဲစဲးသွဲယၤ, ဘၣ်သ့ၣ်န့ၣ် ပကမၤန့ၢ်ဘုသး မ့မ့ၢ်အထၢၣ် 40 40 50 50 ဒီး ပကမၤစၢၤသကိးမ့ၢ်နီၤ, ဘၣ်ကီဘၣ်ခဲဒုး ပကလဲၤပာ်လၢအ KNU အိၣ်လံ အ KNU ဒီးတလဲၤမၤစၢၤတၢ်နီတမံၤမံၤဘၣ်န့ၣ်, ကဲကဲဘၣ်ကီဘၣ်ခဲန့ၣ် အမၤစၢၤတၢ်န့ၣ် တမ့ၢ်လၢ KNU ဘၣ်, အိၣ်ဒၣ် PC, DKBA, BGF တဒူၣ်န့ၣ်လီၤ လဲၤမၤစၢၤဘၣ်ကီဘၣ်ခဲ, န KNU ကရၢမိၢ်ပှၢ်တလဲၤကွၢ်တၢ်နီတမံၤမံၤဘၣ်, ဟးရၣ်လီၤဟးမၢလီၤဝဲဒၣ် အတၢ်ကရၢကရိလၢတၢ်ဖီလာ်သ့ၣ်တဖၣ်န့ၣ် တလၢတပှဲၤ အတၢ်ဘၣ်ဟးဃ့က့ၤတၢ်သရၣ်မုၣ်တဒူၣ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်, တၢ်ကရၢကရိခိၣ်နၢ်ကွၢ်ထွဲဘၣ်ကီဘၣ်ခဲတဒူၣ်န့ၣ်, ကွၢ်ဝဲဘၣ်ကီဘၣ်ခဲတဒူၣ်န့ၣ် သူၣ်စိၤသးစိၤဘၣ်မၤက့ၤကဲလဲၣ် ဘၣ်ဝဲဒၣ်ကဲလဲၣ်မး တသ့တမၤဝဲဒၣ်တဘၣ်နီတကၠိၢ်ဘၣ်. အဃိသတးန့ၣ် လၢသုတၢ်သူၣ်အိၣ်သးအိၣ်အပတီၢ်လီၤမ့ၢ်နီၤ, အဝဲစကဲမူဟဲတဲတီၣ်ဖျါထီၣ်ဘၣ်သးသုယဲန့ၣ်လီၤ. ယဲယၤန့ၣ် နီၢ်ကီၢ်န့ၣ် ယမၤယဲနမုာ်ဘၣ် ဘၣ်မနုၤအဃိသတးလဲၣ်န့ၣ်, တၢ်လၢနမ့ၢ် ပှၤမ့ၢ်ဆှၢက့မၤဘူၣ်လၢနအိၣ် နဘၣ်ကွဲးနီၣ်ကွဲးဃါ နဘၣ်မၤလီၤတံၢ်လီၤဆဲး နဘၣ်ဆှၢလီၤတဘျီ နဘၣ်ဝဲဒၣ်န့ၣ် အပ့ၤပိာ်ပ့ၤပိာ်နာ်က့န့ၣ် ယကဘၣ်မၤတ့ ယကဘၣ်မၤပ့ၤပိာ်ယသးမ့ၢ်နီၤ, ယကဘၣ်တူၢ်ဆါယသးလီၤ. ယမ့ၢ်တူၢ်ဆါဘၣ်ဒီး ယပှၤကညီဖိန့ၣ် တအီၣ်ဘၣ်ဘၣ်အဃိန့ၣ် ယဘၣ်တူၢ်ဆါလီၤ. Okay နီၤ, အဝဲန့ၣ်ဘၣ်ကီဘၣ်ခဲအီၤညီလၢသူၣ်အိၣ်သးအိၣ်သ့ၣ်တဖၣ်န့ၣ်မ့ၢ်နီၤ, တနီၤနီၤန့ၣ် အဝဲစံၣ်ဒီးအကၠီၤဆ့ကၤတချုးဘၣ် အိၣ်က့ စံၣ်တဘ့ၣ်လိၤဘျီဒုဒီး တၢ်ကီတၢ်ခဲဖးဒိၣ်ညါ လီၤဆီဒၣ်တၢ်ယဲသိးဒီး ဖိဒံဖိသၣ်တနီၤနီၤမ့ၢ်ဂ့ၤ အဝဲဒၣ် ပှၤမုၣ်ပှၢ်လၢအိၣ်လၢအမိၢ်ဒံၣ်မိၢ်ဒၢသ့ၣ်တဖၣ်န့ၣ်မ့ၢ်ဂ့ၤ ပမ့ၢ်တလဲၤ ပတအိၣ်ဘျီ ပတဲလၢပထးခိၣ်ကဲမးန့ၣ် အဝဲဒၣ်ပကတဲလဲၣ် ဘီၣ်ဘီၣ်ဖိလီၤမ့ၢ်နီၤ, ပမ့ၢ်လဲၤအိၣ်ဘၣ်န့ၣ် ကနးနမးဒ်လၢပတဲလၢပထးခိၣ်ဒံးအဃိန့ၣ် Okay ခဲခဲအံၤန့ၣ် ပကလဲၤလၢတၢ်ကစီၣ်လၢဘၣ်ဃးဒီးသုးက့လွံၢ်ဟီၣ်ကဝီၤအပူၤ, သုးက့လွံၢ်ဟီၣ်ကဝီၤအပူၤန့ၣ် ခဲခဲအံၤန့ၣ် အဝဲဒၣ်ကၠီၤယ့လးဟးလူၤဃု အဝဲဖီၣ်ဟးဃုဖီၣ်ဝဲဒၣ်ပှၤကညီ လၢအဖိအမါလၢအဖိအမါအပုၢ်အဝဲၢ်လၢမၤသကိးလၢ KTLA သ့ၣ်တဖၣ်န့ၣ် အဝဲသ့ၣ်ဟးလူၤဃုဖီၣ်ဝဲဒၣ် ဒီးတီၢ်ဝဲဒၣ်မၤဒၢၣ်ဝဲဒၣ်ဒီး ဒ်သိးဒီးလၢ အဆွေမျိုးအပုၢ်အဝဲၢ်လၢမၤလၢ KTLA ဖိသ့ၣ်တဖၣ် KTLA အပူၤန့ၣ် အကဟးက့ၤ ဟ့ၣ်လီၤက့ၤအသးလၢ KNU အပူၤန့ၣ် အဝဲသ့ၣ်ခဲခဲန့ၣ် ဟးလူၤဃုဖီၣ်ဝဲဒၣ်လၢပှၤဆွေပှၤမျိုးမ့ၢ်နီၤ. ခဲခဲအံၤန့ၣ် အဝဲဒၣ်သုးခိၣ်ယ့လးလဲၤဖီၣ်ဝဲဒၣ်မတၤတဂၤလဲၣ်န့ၣ် သုးခိၣ်ယ့လးလဲၤဖီၣ်ဝဲဒၣ် ယသကိးမုၣ်ဖဲမုၢ်ကယတဲလီၤတၢ်ခါန့ၣ် အဝဲဒၣ်ဘၣ်သ့ၣ်နတနၢ်ဟူဘၣ်. ယကဆၢနၢ် message ခဲကနီၤ. အဝဲဒၣ်ဘျီန့ၣ် သုးခိၣ်ယ့လးန့ၣ် လဲၤဖီၣ်ဒၣ်သုးခိၣ်ဒးဘီဖိ, သုးခိၣ်ဒးဘီလၢသုးက့ဃုဘၣ် သုးခိၣ်ဒးဘီဖိလၢ KTLA လၢသုးက့လွံၢ်တကပၤ, လဲၤဖီၣ်ဝဲဒၣ်ပှၤကၠီ, ဝံၤလီၤဒ်န့ၣ် မၢဝဲဒၣ်ပှၤကၠီတဲပှၤပုၢ်န့ၣ်လၢကဘၣ်ဟဲက့ၤဟ့ၣ်လီၤအသး, မ့ၢ်ကပျၢ်ထီၣ်ဝဲဒၣ် လီၤလၢတၢ်န့ၣ်အဖီခိၣ်န့ၣ်ဒီး လၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဟီဒုးသုကဆိကမိၣ်ဒ်လဲၣ်နီၤ တၢ်ဖံးတၢ်မၤတခါန့ၣ်, မ့မ့ၢ်လၢသုးခိၣ်ဒးဘီဖိတကပၤဒုး တဲလၢတက့ၤဟ့ၣ်လီၤသးဘၣ်, ကွၢ်လၢသုကမၤသးကၠီလီၤ, သးက့ၤဟ့ၣ်လီၤသးသးဘၣ်, ဒီးသးကၠီန့ၣ် တမ့ၢ်လၢအမၤကမၣ်ဝဲဒၣ် KNU တၢ်သိၣ်တၢ်သီနီတမံၤမံၤဘၣ်, ဒီးတမၤစ့ၢ်ကီးဝဲဒၣ် KTLA ဘၣ်, ကဲဒၣ်ကမျၢၢ်ဖိယိယိတဂၤလီၤ. သုလဲၤဖီၣ်အီၤဒီး ကွၢ်လၢသုက, သုလဲၤဖီၣ်အီၤလၢသုကမၢယက့ၤဟ့ၣ်လီၤယသးဒ်တက့ၤဟ့ၣ်ဘၣ်. အဃိန့ၣ်ဒီး အဝဲအံၤန့ၣ် ကဲဝဲဒၣ်ဟၢတၢ်တခါလၢ red flag မ့ၢ်နီၤ, နီၣ်တယၢ်အဂီၤလၢ ဟဲအိၣ်ဖျါထီၣ်လၢ အဝဲဒၣ်ပှၤခံဖုအဘၢၣ်စၢၤလၢတၢ်ဘၣ်ဂုာ်န့ၣ် ကအိၣ်ထီၣ်ဝဲဒၣ်လီၤ. ဘၣ်မနုၤယတဲဒ်န့ၣ်လဲၣ်န့ၣ် ပတဲဒိန့ၣ်လဲၤဖီၣ်ဝဲဒၣ်ပှၤကၠီတဂၤ, တၢ်ကမၣ်တအိၣ်ဘၣ် နတီၢ်ပၠးခိၣ်တဲာ်နၢ်တဲာ်, ဝံၤဘျီဒုဒီး နမၢဝဲမၢလီၤဝဲပုၢ်ဝဲပုၢ်မ့ၢ်တဲလၢဝဲတဟးက့ၤဘၣ်ခီဒုန့ၣ် နကပာ်လၢဆိးပူၤဧါ နကမၤပိၢ်စၢ်ယလဲၣ် ပတသ့ၣ်ညါဘၣ်. ဒီးဖဲန့ၣ်အဖီခိၣ်မၤတမၤယဲလဲၣ် ပတသ့ၣ်ညါဘၣ်အဖီခိၣ်န့ၣ် မ့ၢ်လီၤပှၤကၠီတဂၤန့ၣ် မ့ၢ်လီၤမၢ်ဘၣ်ဖုးအီၤဒုဒီး အဝဲန့ၣ်ဒုးပှဲၤကံပှဲၤကီးလီၤယၤနီၤ, ပှၤကက့ၤမၤကဒါအဝဲသ့ၣ်ဒ်လဲၣ်, မ့ၢ်ဝဲက့ၤဖီၣ်ကဒါအဝဲသ့ၣ်ဖိမါခီဧါ, မ့တမ့ၢ်ဘၣ်ခီဧါ က့ၤဖီၣ်ကဒါအဝဲသ့ၣ်ပှဲၤရှုံးမ့ၢ်ဧါ, မၤတဘၣ်ဘၣ်. ဒ်သိးဒီးယတဲသုလီၤဒီပုၢ်ဝဲၢ်သ့ၣ်နီၤ, ခဲခဲအံၤန့ၣ် ဝဲတဂၤမ့ၢ်ကဲ KTLA အပုၢ်အဝဲၢ် KNU လဲၤဖီၣ်ဝဲ, ဝဲတဂၤမ့ၢ်ကဲမ့ၢ်ဝဲတဂၤမ့ၢ်ဖီၣ်ဝဲတဂၤသးမ့ၢ်တမုာ်ဘၣ်, ဝဲတဂၤမ့ၢ်ဟးလူၤဖီၣ်ကဒါ, အဝဲန့ၣ်န့ၣ် တမ့ၢ်တၢ်မၤန့ၢ်က့ၤထံကီၢ်တၢ်သဘျ့ဘၣ်. ဒီးတမ့ၢ်စ့ၢ်ကီး အဝဲတၢ်ပနီၣ်လၢအကိလၢ ထံကီၢ်တၢ်သဘျ့တဃၣ်ညါကအိၣ်ထီၣ်ဒုးတမ့ၢ်ဘၣ်. ဒ်န့ၣ်အသိးလီၤယတဲသု, ယဲလၢယတၢ်ထံၣ်တခါအဖီခိၣ်န့ၣ်, ကညီဒီကလုာ်စၢဖှိၣ်ကရၢလၢဘၣ်ကၢၣ်တၢ်ကိးလၢ KNU န့ၣ် အကဘၣ်လီၤမၢ်, အကဘၣ်လီၤမၢ်န့ၣ်လၢကဘၣ်မၤသံမၤဝီလိာ်သးတမ့ၢ်ဘၣ်. ယအဲၣ်ဒိးတဲန့ၣ် ခိၣ်နၢ်လၢ KNU အပူၤန့ၣ် ဟံးဃာ်တၢ်စိတၢ်ကမီၤ, ဟံးဃာ်ဝဲဒၣ်အလီၢ်အလၤ, တုၤအသးပှၢ်သံအဘၣ်သံလံတသံဘၣ်, အဘၣ်စံၣ်လီၤလံအတစံၣ်လီၤဘၣ်သ့ၣ်တဖၣ်န့ၣ်န့ၣ် ဟံးဃာ်တၢ်စိတၢ်ကမီၤဝံၤန့ၣ် ဟးဟံးတၢ်စိတၢ်ကမီၤ, ဝံၤဘျီဒ်န့ၣ် တဟ့ၣ်ဝဲဒၣ်ဖိဒံဖိသၣ်လၢဝဲဒၣ်ပှၤကညီလၢမၤတၢ်မ့ၢ်တၢ်တီ, တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢဖိဒံဖိသၣ်လၢလီၢ်ခံဘၣ်. အဝဲသ့ၣ်စဲးမၤဝဲဒၣ်တၢ်လၢ ယၤမးယၤ ယၤမးယၤအဃိသတးန့ၣ် အပှၤကလုာ်လၢလီၤမုၢ်လီၤဖးသ့ၣ်တဖၣ်န့ၣ် တက့ၤဖီၣ်လိာ်သးစုလီၤနီတဂၤဘၣ်. ဒီးပှၤကညီလၢပှၤတက့ၤဖီၣ်လိာ်သးစုလီၤနီတဂၤဘၣ်တဒူၣ်န့ၣ် အကလဲၤစဲးလဲၤဝဲဒၣ် တၢ်အဝဲသ့ၣ်အိၣ်တ့ၢ်က့ၤတပြဲးဖိန့ၣ် အကပာ်လီၤသးလၢယအိၣ်သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်ဘျီဒ်န့ၣ် တၢ်နွံဘ့ၣ်လၢအဝဲတဲလၢအတၢ်အိၣ်န့ၣ်မးန့ၣ် တၢ်တ support ဘၣ်န့ၣ် သုကြၢးစဲး support ဧါ, မ့တမ့ၢ်သုကြၢးမၤလီၤမၢ်အီၤဝံၤန့ၣ် ဒိးအိၣ်ထီၣ်က့ၤပဒိၣ်ပပှၢ်လၢအသီတဖု, ဒီးဒိးအိၣ်ထီၣ်က့ၤတၢ်ကရၢကရိလၢအသီတဖုလၢ အကကပၢၤဃာ်က့ၤပပှၤကညီဖိ ဒီတကလုာ်လၢခိၣ်နၢ်လၢအဂ့ၤအဝါန့ၣ် တပဝဲဒၣ်ပှၤကညီထံဖိကီၢ်ဖိန့ၣ် သုကဘၣ်ကြၢး အိၣ်ဒီးသုခိၣ်နူာ်ဒီးမၤအီၤ. ခဲခဲအံၤန့ၣ် သုမ့ၢ်မၤလၢ မ့မ့ၢ်လၢသုးက့တၢတကပၤန့ၣ် လဲၤခး DKBA, သ့ၣ်ညါလၢ DKBA တဂၤန့ၣ် အိၣ်သဝီဖဲဖဲန့ၣ် လဲၤခးလီၤတၢ်လၢပှၤသဝီပူၤန့ၣ် အတဘၣ် DKBA တဂၤန့ၣ် လဲၤဘၣ်လၢသဝီဖိသၢဂၤ လဲၤထီၣ်တၢ်ဆါဟံၣ် DKBA သးတမုာ်ဘၣ် က့ၤခးကဒါ. ဝံၤလီၤဒ်န့ၣ် ဝဲတဒူၣ်န့ၣ်ခီန့ၣ် စံၣ် စံၣ်ဝံၤန့ၣ် တုၤလၢတသီခံသီဟဲက့ၤခးဒီးပှၤကညီဒီး ဘၣ်ထးဒီးကမျၢၢ်ဖိဒီး သုးက့လွံၢ် ပှၤကညီလၢမၤသကိးလၢ KTLA အိၣ်ဖဲလဲၣ် အဖိအမါအိၣ်ဖဲလဲၣ် ဟးလူၤဃုဖီ မ့မ့ၢ်ကဲန့ၣ်န့ၣ် သုတလိၣ် focus ဒုးပယီၤသုးမီၤစိရိၤလၢၤဘၣ်. သုကဘၣ် focus ဒုးလိာ်သးထဲလၢ မတၤတဂၤကဲမတၤတဂၤလဲၣ် မတၤတဂၤကဲမတၤတဂၤလဲၣ် ဝံၤလီၤဒ်န့ၣ် အဝဲဒၣ် ဟးလူၤဖီၣ်လိာ်သးတဒူၣ်န့ၣ်ဘၣ်လီၤသု. တမ့ၢ်တၢ်လဲၤထီၣ်လဲၤထီဘၣ်ထံဧါ. အဃိန့ၣ် ပမၤတၢ်ပၢၢ်ဆၢလၢမတၤဒုအဂီၢ်လီၤ. ပမၤတၢ်ပၢၢ်ဆၢလၢပပှၤကလုာ်ကအိၣ်မုာ်အိၣ်ခုၣ်ဘၣ်. ပယီၤလၢမၤနၢၤပှၤတဖုန့ၣ်ကလီၤပှီၢ် အဝဲအံၤတမ့ၢ် အဝဲသ့ၣ်မၤတၢ်ပၢၢ်ဆၢလၢတဂၤဒၣ်ဝဲတဂၤကစၢ်ဒၣ်ဝဲတၢ်စိတၢ်ကမီၤ က့ၤဒုးလီၤကဒါက့ၤသး က့ၤဒုးလီၤကဒါက့ၤအသးဘျီဒ်န့ၣ် နသုကမၤယကဲလီၤန့ၣ် ဟါ. သုးက့ယဲၢ် ဖါတံၢ်အိၣ်တဂၤန့ၣ် ပှၤတဲလၢလၢကဲန့ၢ်ဝဲဒၣ် BGF တၢ်မဲာ်ချံ ပှၤလဲၤမၤသံဝံၤ ဒီးနမ့ၢ်ကဲတၢ်အိၣ်ဖှိၣ်သရၣ် နမ့ၢ်ကဲသးပှၢ်ဒီး BGF မ့ၢ်တဲနၤ နဘၣ်မၤတၢ်တခါအံၤ နဘၣ်မၤဝဲ. ကီၢ်သူလ့ၤဟဲတဲနၤ နမၤတၢ်ခါအံၤတန့ၢ်ဘၣ် နဘၣ်မၤဘူၣ်ဝဲလဲၣ်. ပယီၤတဲဒီးနၤဒီး Of course, brother, zero tolerance. နီၣ် ဘျီဒ်န့ၣ် အဝဲဒၣ်ဟၢ ဘျီဒ်ဒီး သုးက့ကိးဘ့ၣ်ဒဲးလီၤ ခဲခဲအံၤ သုးက့တၢတုၤလၢသုးက့နွံ သဝီသးပှၢ် ပယီၤဟဲလီၤလၢသဝီပူၤ ပယီၤတဲလၢလၢဟၢ အဝဲဒၣ် ရွာလူကြီး နင် ဒီလိုမျိုး လုပ်လို့မရဘူးနော်. ကီၢ်သူလ့ၤ လာမယ်ဆိုရင် နင် ငါတို့ကို ပြောရမယ်နော်. ရွာလူကြီး ဒါကို နင် လုပ်လို့မရဘူး, ဒါကို နင် လုပ်လို့မရဘူး. ကီၢ်သူလ့ၤဟဲတဲဒီး နဘၣ်မၤတၢ်တခါအံၤ နဘၣ်မၤတၢ်တခါအံၤ တၢ်တခါအံၤ သဝီသးပှၢ်တဂၤန့ၣ် အိၣ်လၢတၢ်ဘၢၣ်စၢၤန့ၣ် ဘၣ်တဲ ဟုတ်ကဲ့ ဟုတ်ကဲ့ လၢပှၤခံဖုအဘၢၣ်စၢၤဝံၤန့ၣ် ကဘၣ်မၤဖဲလဲၣ်တခါကသ့ၣ်ညါဝဲဒၣ်. တုၤလၢသဝီသးပှၢ်တဂၤန့ၣ် မၤ ဟုတ်ကဲ့ ဟုတ်ကဲ့ တကဲလၢၤဘၣ်ဘျီဒီး အဝဲသ့ၣ်လဲၤထံၣ်ကမၣ်က့ၤဝဲဒၣ်ဒီး လဲၤထံၣ်ကမၣ်လီၤတဲလၢတၢ်တဂၤန့ၣ် ကဲတၢ်တဂၤန့ၣ်တၢ်မဲာ်ချံ တၢ်တဒူၣ်န့ၣ် ကဲတၢ်တဂၤန့ၣ်တၢ်မဲာ်ချံလီၤ အဝဲသ့ၣ်မၤသံဝဲဒၣ်. တၢ်ဝဲန့ၣ်အတဘၣ်ဘၣ်. တဘျီတခီၣ်န့ၣ် ပဝဲဒၣ်လၢကီၢ်သူလ့ၤတကပၤန့ၣ် ပကဘၣ်သ့ၣ်ညါ ပထံဖိကီၢ်ဖိန့ၣ် ပျံၤပယီၤလံဒီး ပယီၤမ့ၢ်မၢန့ၣ် ဘၣ်မၤလီၤ. တမ့ၢ်ဧါ. အဝဲအံၤ အဝဲသ့ၣ်ကတဲလၢပယီၤမ့ၢ်မၢ အီ ပယီၤမၢနၤဒ်နဘၣ်မၤဒ်နၢ်ပၢၢ်မး မ့ၢ်ဝဲလဲၣ်. ပယီၤမၢနၤန့ၣ် နဘၣ်မၤဘၣ်လီၤ. လဲၤတဲကဒါလၢကမျၢၢ်ကဲကဲန့ၣ်ခီ လဲၤတဲလၢသဝီသးပှၢ်ကဲကဲန့ၣ်ခီ သဝီသးပှၢ်တဂၤဒီး မ့ၢ်တမၤဘၣ်ဒီးလၢန့ၣ် ပှၤကဟဲမၤအီၤယ့ဒီး ဘၣ်မၤဝဲ. အဃိသတးန့ၣ် ပမ့ၢ်ဘၣ်ကွၢ်က့ၤကယီကယီခဲအံၤန့ၣ် အတမ့ၢ်ပှၤဒုးန့ၢ်ထံဒုးန့ၢ်ကီၢ်ဘၣ်. ပှၤအ့ၣ်လိာ်သးကဒဲကဒဲ ပှၤဒုးန့ၢ်ဝဲဒၣ်ဝဲပှၤကစၢ်ကဒဲကဒဲ အတၢ်စိတၢ်ကမီၤလီၤ. နကွၢ်မး ကဲသိးသုးခိၣ်အဲၣ်ခွံအိၣ်တၢ်လီၢ်န့ၣ် သးကိၣ်လၢသုးခိၣ်အဲၣ်ခွံ KTLA အိၣ်တၢ်လီၢ်န့ၣ် အထ့တၢ်လီၢ်မ့ၢ်န့ၢ်န့ၣ် ကဆီလီၤဘၣ်ဖုးအ gate. အဃိသတးန့ၣ် ကဲသိးလၢတဆီလီၤဘၣ် gate ဘၣ်န့ၣ် အဝဲသ့ၣ် ဟးလူၤတိဖျိးဝဲဒၣ် မၤနၢၤဝဲဒၣ် ဆီၣ်သနံးဝဲဒၣ် တဲဟးဂီၤဝဲဒၣ် အမျိုးမျိုး အမျိုးမျိုးဝံၤန့ၣ် အတၢ်ဟးထၢတၢ်ခိတၢ်သွဲဘၣ်ယဲၢ်ဝံၤန့ၣ် တဲဟးဂီၤဝဲဒၣ်တၢ်ဟးထၢတၢ်ခိတၢ်သွဲဒံး အခီပညီန့ၣ် တၢ်မၤနၢၤဝဲန့ၣ် တမ့ၢ်လၢတၢ်မၤနၢၤလၢခီဖျိလၢပှၤတဖုလဲၤဆီလီၤသးဖဲန့ၣ်န့ၣ် အမၤနၢၤကမျၢၢ်အဃိ ပဝဲဒၣ်ပကဲတၢ်ထူၣ်ဖျဲးသုးမုၢ်ဒိၣ် ပကဲ KNU ကညီဒီကလုာ်စၢဖှိၣ်ကရၢန့ၣ် ပှၤကညီလၢမၤနၢၤပကမျၢၢ်န့ၣ် ပဘၣ်ဆီၣ်ဖျိးန့ၣ် အတမ့ၢ်ဒ်န့ၣ်ဘၣ်. အသးကိၣ်လၢပှၤတဖုန့ၣ် လဲၤဆီလီၤသးမ့ၢ်န့ၢ်န့ၣ် အကအီၣ်ဘၣ်တၢ်ခိတၢ်သွဲအဃိန့ၣ်လီၤ လဲၤဆီၣ်ဖျိးဝဲဒၣ်. အဝဲန့ၣ်သုက့ၤကွၢ်ကဒါပၠးစါ တၢ်သ့ၣ်တဖၣ်လၢဆ့ၣ်သုတၢ်ဒိန့ၣ် မ့ၢ်ပှၤလီကီထံလီကီကီၢ်ဧါ, မ့တမ့ၢ်ဘၣ်ဟီဒ်န့ၣ် ပှၤဟးလီကီထဲလၢ ကျိၣ်ဖိစ့ဖိ ဒီးပှၤလီကီထဲလၢတၢ်စိတၢ်ကမီၤ, ပှၤလီကီထဲလၢတၢ်ဟဲနုာ်လီၤဝဲန့ၣ် သုပဲာ်ထံနီၤဖးသုတယာ်ဘၣ်လီၤယၤ. ပဟ့ၣ်အဒိအီၤလၢ DKBA လၢဝဲဒၣ်ပိာ်ဘံၣ်တကပၤ ဆီလီၤဝဲလၢအဂ့ၤတဖျၢၣ်န့ၣ်, သုးက့တၢတဲတကတၢၢ်နီတထံၣ်ဘၣ်, နသုးက့တၢပူၤဂ့ၤအိၣ်ဖျၢၣ် 30, 40, အီၣ်ဝဲဒၣ်တဘျဲဒံးဘၣ်. ပှၤလဲၤထီထီၣ်လၢပှၤဂ့ၤဖိတဖျၢၣ်န့ၣ် တဲလဲလိာ်လဲၤကွံာ်လီၤဒြိလဲလိာ်. အန့ၣ်တၢ်လီၢ်လၢပှၤကစၢ်ပၢန့ၢ်, တၢ်လီၢ်လၢပှၤကစၢ်ဆီလီၤန့ၣ်လီၤ. မ့တမ့ၢ်နီၢ်ဆိလၢဘၣ်လဲၤလုၢ်အီၣ်အညီဘၣ်, တဘၣ်လီၤလဲၤဟံးန့ၢ်အညီတၢ်ဘံၣ်တၢ်ဘၢဘၣ်. ပှၤဟံးန့ၢ်ပှၤကမျၢၢ်တၢ်ဘံၣ်တၢ်ဘၢဒံးဖဲန့ၣ်. နထံၣ်ဧါ, အဃိသတးန့ၣ် ပမ့ၢ်ပအဲၣ်ဒိးတဲန့ၣ် KNU ကညီဒီကလုာ်စၢဖှိၣ်ကရၢန့ၣ် အကဘၣ်လီၤမၢ်ဝံၤမး, အကဘၣ်ဒိးထီထီၣ်ဝဲဒၣ် တၢ်ကရၢကရိလၢအသီတဖု, လၢအမ့ၢ်ဝဲဒၣ်တၢ်မ့ၢ်တၢ်တီတၢ်ကရၢကရိလၢ ကမျၢၢ်ဂီၢ်လိၤလိၤ, ထံဖိကီၢ်ဖိဂီၢ်လိၤလိၤ. မ့မ့ၢ်လၢသုမ့ၢ်ပာ်န့ၣ် တၢ်အုၣ်တၢ်ကျၢ် တၢ်တပံတၢ်တကၠီၣ် တၢ်နၢအုၣ်တၢ်နၢပှိၤ တၢ်အီၣ်ယုၢ်တံၤအီၣ်သးဒီ တၢ်လၢတၢ်သ့ၣ်ညါတအိၣ်ဘၣ် တၢ်သးဆးတအိၣ်ဘၣ်န့ၣ် တဃၣ်ညါအံၤန့ၣ်မး, နသုပှၤကညီကဒဲကဒဲတၢ်ခးလိာ်သးန့ၣ် အတကတၢၢ်နီတခီခီဘၣ်. အဘၣ်လဲၣ်န့ၣ် ပှၤကညီလၢကညီဒီကလုာ်စၢဖှိၣ်ကရၢအပူၤ အါဒံအါဂၤလၢခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးအ message, အ message သ့ၣ်တဖၣ်န့ၣ် မ့ၢ် message မနုၤလဲၣ်, message လၢအသူၣ်ဟ့သးဟ့ဝဲဒၣ် တၢ်လၢအပူၤကွံာ်သ့ၣ်တဖၣ်န့ၣ် ကၠီၣ်ခီဝဲဒၣ် ကၠီၣ်ခီဝဲဒၣ်ဝံၤန့ၣ် ဟ့ၣ်လီၤဝဲဒၣ်လၢအဒံၣ်အဖိတဆီတဆီ, ဒ်သိးပှၤကလုာ်ကလီၤဖးအါထီၣ်. အဃိန့ၣ် ပှၤတလူၢ်န့ၣ် ပတလိၣ်ဘၣ်အီၤဘၣ်. ပှၤတဒူၣ်န့ၣ် တမ့ၢ်ပှၤအဲၣ်တၢ်အဲၣ်တၢ်ကွံဘၣ်, အဲၣ်တၢ်ဃူတၢ်ဖိးအဃိန့ၣ် ပတလိၣ်ဘၣ်အီၤဘၣ်. PC, DKBA, ကျိၣ်ထူဘီ, BGF, ကိးဖုဒဲး, DKBA, ကျိၣ်ထူဘီ, အသုးအိၣ်ဒီဒူၣ် 3000 4000 ညါ, ဝံၤန့ၣ် PC အသုးအိၣ်ဒီဒူၣ် သုတဘၣ်လိၣ်ပာ်ဆံး PC တဂ့ၤ, အနီၣ်ဂံၢ်စှၤနာ်က့ BGF အသုး 2000 ဘျဲၣ်, ကက့ၤပာ်ဖှိၣ်ထီၣ်သးသၢဖုလၢာ်ဝံၤန့ၣ် ကက့ၤထီထီၣ် KNA, န KNU န့ၣ် အိၣ်လၢကျဲကပၤလံခဲအံၤန့ၣ် နသုလိၣ်ဘၣ်အဝဲသ့ၣ်လၢကရၢဝဲဒၣ် presidency ဒံးဧါ, နသုလိၣ်ဘၣ်အဝဲသ့ၣ်လၢကပၢသုဒီးကမၤဟးဂီၤနသု တၢ်လီၢ်တၢ်ကျဲခဲလၢာ်ခဲဆ့လၢကညီကီၢ်အပူၤဧါန့ၣ်, ကညီဖိထံဖိကီၢ်ဖိ ကိးဂၤဒဲး ဆိကမိၣ်ပဲာ်ထံနီၤဖးအီၤ, နၢ်ဟူဧါ. အအံၤသုးက့ဃုန့ၣ် KTLA အလီၢ်ခံန့ၣ် အိၣ်လၢ DKBA ဟီလီၤ. အဝဲသ့ၣ်ကမၤဝဲဒၣ်ကဲသိးဒီးလၢ သုးက့လွံၢ်မၤဝဲတဘူၣ်ဘၣ်. နသုးက့ဃုအလီၢ်ခံ, နသုးက့ဃု KTLA အလီၢ်ခံ DKBA အိၣ်ဝဲတဂ့ၤ. KTLA တၢ်လီၢ်န့ၣ် ဟးဒိၣ်ဝဲလၢာ်လၢထၢၣ်လံ ကဲသိးဒီးသုးက့လွံၢ်လီၤ နၢ်ဟူဧါ. အအံၤမၢလီၤဝဲဒၣ်ကျိၣ်ထူဘီ DKBA ခး KTLA သၢဘျီလွံၢ်ဘျီလံ. ပှၤတခးဘၣ်. ပှၤတဲအဝဲသ့ၣ်လၢပှၤတဒူၣ်အံၤတမၤတၢ်နီတမံၤမံၤ, တဟဲမၤကမၣ်ပှၤနီတမံၤမံၤ, တမၤကမၣ်ထံဖိကီၢ်ဖိကမျၢၢ်တၢ်ခွဲးတၢ်ယာ်နီတမံၤမံၤ, သုအိၣ်သုမၢပလဲၤခးန့ၣ်, သုဆိကမိၣ်ဘၣ်ကဲလီၤ. သုကစၢ်မ့ၢ်ဘၣ်သးခးန့ၣ် ခးသုကစၢ်န့ၣ် အခးဝဲတဘူးက့ၤဘၣ် တၢ်အပှၤမးတအိၣ်ဝဲ. နကွၢ်စၢ်သုးက့ဃု အဲၣ်မၠးထူအသုးရ့ၣ်ဒီတဘ့ၣ်န့ၣ် ပှၤကညီအိၣ်ပှဲၤဂၤလဲၣ် သုဆိကမိၣ်. ဖးဘုဖီအသုးရ့ၣ်န့ၣ် ပှၤကညီ 30 မးတအိၣ်ဘၣ်. လၢညါခါတတီၤန့ၣ် အဝဲသ့ၣ်မၤဝဲဒၣ်တၢ်ဃူတၢ်ဖိးလၢ DKBA, BGF, PC လဲၤထံၣ်လိာ်သးမတၤဒ်လဲၣ်န့ၣ် အဆိကမိၣ်ဝဲဒၣ်တၢ်န့ၣ်လၢကရဲၣ်ကျဲၤဝဲဒၣ်လၢ အကမၢဝဲဒၣ်ပှၤသ့ၣ်တဖၣ်န့ၣ် က့ၤခး KTLA မး. အိၣ်ဖှိၣ်တဘျီဘျီဒီးမၢခး KTLA, အိၣ်ဖှိၣ်ခံဘျီဘျီဒီးမၢက့ၤခး KTLA, ပှၤတဟးက့ၤခးန့ၢ်အီၤနီတဘျီဘျီ, ပှၤတဟးက့ၤခးန့ၢ်အီၤဘၣ်ဘျီဒုဒီး ဆိကမိၣ်ဝဲဒၣ်ပှၤတဒူၣ်န့ၣ် ပစံယိန့ၢ်လံ. အဃိန့ၣ် အဝဲသ့ၣ်စးထီၣ်ဃုဒၣ်တၢ်အ့ၣ်လိာ် တၢ်ဆဲးခွဲးလၢ KTLA ဃုဃုဃုနာ်က့တုၤလၢကဲထီၣ်နီၢ်ကီၢ်ဘျီဒုန့ၣ် DKBA တအိၣ်လီၢ်ခံဘၣ်ဒံးဧါ, DKBA တဆီၣ်ထွဲဘၣ်. အဃိန့ၣ် ကစဲးမၤဝဲဒၣ်နာ်က့ဒီးကီၢ်ခဲလၢအဂီၢ်ယံၤလီၤဒံးဧါ. အန့ၣ် KNU အတၢ်အိၣ်သး အတၢ်အိၣ်မူ အတၢ်သကဲးပဝး အတၢ်ပာ်သးလၢ အပှၤကလုာ်ဖီခိၣ်မ့ၢ်အိၣ်ကဲကဲန့ၣ်န့ၣ် သုကစဲးဒိးရၢအဝဲသ့ၣ်လၢကညီဒီတကလုာ်ဝံၤဘျီဒု တလဲၤထီၣ်တုၤလီၤနီတကၠိၢ်ဘၣ်န့ၣ် ခဲခဲအံၤန့ၣ် ပှၤတဒူၣ်န့ၣ်န့ၣ် ယတဲသု အ နိုင်ငံရေး န့ၣ် အစစ်ရေး န့ၣ် တဲတဂ့ၤ broke လံ, အစစ်ရေး စံၣ်မှံဟးဖျိး အိၣ်တ့ၢ်က့ၤအဖျီၣ်ခံခါတဘ့ၣ်လီၤ. အဝဲဒၣ်အ နိုင်ငံရေး န့ၣ် ကီၢ်သူလ့ၤ ပကမၤထီၣ်ကီၢ်သူလ့ၤ မၤထီၣ်ဝဲဒၣ်ဖဲလၢ အဝဲအဃိၣ်လိာ်ကျိနံၤ အဝဲဒၣ်အသူမှဲကျိနံၤ အနၢၣ်ထံးနၢၣ်ထံးန့ၣ် အတၢ်နံၤလီၢ်ခံမၤဝဲကန့ၢ်ဧါ. မ့ၢ်ဧါ. အဃိန့ၣ် သုကပာ်ဝဲဒၣ် KNU အတၢ်ကရၢကရိတဖုအံၤလၢကအိၣ်ယဲယဲအံၤလၢ်, ကစဲးမၤအတၢ်ဖံးတၢ်မၤယဲယဲအံၤလၢ် လၢတလဲၤထီၣ်လဲၤထီဘၣ် တၢ်ဃူတၢ်ဖိးတအိၣ်ဘၣ်န့ၣ်လၢ်. သုမ့ၢ်စဲးပာ်ဝဲဒၣ်ပှၤတဒူၣ်အံၤအတၢ်အိၣ်မူယဲယဲခီဒုဒီး တဘၣ်လိၣ်ဖီၣ်လၢစုကဝဲၤနီတဂၤဘၣ်န့ၣ်, တၢ်မ့ၢ်လၢကလဲၤတုၤက့ၤတုၤနီတကၠိၢ်ဘၣ်. အအံၤမ့မ့ၢ်လၢ PC ပာ်လီၤ, PC ဘၣ်န့ၣ် မၤ peace လၢပယီၤဖျါဖျိဖျါလီၤ. အဝဲသ့ၣ်လဲၤခး PC ဘူၣ်ဝဲဘျီလဲၣ်. အဝဲသ့ၣ်ပစၢ်ဟးဖံဒီး ဒီး PC အဒါရ့ ဒီလိဒီလိ ပြောရဲဘူးလို့လား. တဲအၢတဲသီ PC ဘူးဧါ, တဘူးနီတစဲး, PC တၢ်လီၢ်အဝဲသ့ၣ်လၢယီၤမးတဘူၣ်ဘၣ်. တဲလၢလဲၤခးပိၢ်ဒၣ်လဲၤကွံာ်မတၤဒုတဂ့ၤ. အအံၤအဝဲသ့ၣ်ကတဲ BGF လၢကျဲမတၤဒုတဘိလီၤ. တဲဘူၣ်ဧါ. ပှၤသုးမုၢ်သံၣ်ဘိအါဒဲး, ပှၤဝဲဒၣ်န့ၣ် ပှၤမၤမတၤဒ်လဲၣ်န့ၣ် ပှၤအိၣ်ဒီးပှၤ backup. အနံၣ် 10 အတီၢ်ပူၤန့ၣ်, ပှၤသုးရ့ၣ် 13 ရ့ၣ်အါထီၣ်တုၤလၢ 50 ဘျဲၣ်န့ၣ် သုဆိကမိၣ်ပၠးစၢၤဝဲမး. ပှၤဒၣ်န့ၣ် ပှၤအိၣ်လၢပှၤ backup. န KNU အဝဲစဲထိ NCA 8 နံၣ်အတီၢ်ပူၤန့ၣ်, အစူၤဂၤကျိချံကျိဝၢ်ထဲလဲၣ်လၢကခးပယီၤသုးမီၤစိရိၤန့ၣ် အဝဲသ့ၣ်စဲထိ NCA 8 နံၣ်အတီၢ်ပူၤ ထၢတၢ်ခိတၢ်သွဲတပတုာ်ဘၣ်, ထၢသုးတပတုာ်ဘၣ် တခးတၢ်ဘၣ်နာ်က့န့ၣ်, တမၤဒၣ်ထံဖိကီၢ်ဖိဂီၢ်နီတမံၤဘၣ်နာ်က့န့ၣ် ထၢတၢ်ခိတၢ်သွဲတပတုာ်ဘၣ်. Fine. လၢ NCA 8 နံၣ်အတီၢ်ပူၤန့ၣ် တၢ်ဒုးတၢ်ယၤတအိၣ်ဘၣ်န့ၣ်, က့တၢ်ခိတၢ်သွဲလၢလဲၤန့ၢ်ဝဲဒၣ်သ့ၣ်တဖၣ်န့ၣ် အသူၣ်ထီၣ်ကၠိပှဲၤဖျၢၣ်လဲၣ်. လၢအစဲထိ NCA အဖီခိၣ်န့ၣ်, အလဲၤကွဲက့ၤအထံဖိကီၢ်ဖိကမျၢၢ်လၢ ဒဲကဝီၤပူၤ တဘျီဘျီဧါ. နီတဘျီဘျီဘၣ်. ခဲခဲအံၤမး, ထံကီၢ်မုာ်ထီၣ်လံ, က့ၤအိၣ်သ့လံန့ၣ် လၢတၢ်ဂ့ၢ်မတၤဒုလဲၣ်. သုက့ၤဆိကမိၣ်မ့ၢ်ထံနီၤ. ဖဲလၢအဝဲသ့ၣ်စဲထိ NCA ဝံၤအလီၢ်ခံန့ၣ်, မတၤတဂၤလၢ ဖှီၣ်လီၤယာ်ဂီၤဒီး မတၤတဂၤလၢကဲဒိၣ်ကဲထီထီၣ်တဒူၣ်တထၢလဲၣ်. စဲထိလီၤ NCA ဝံၤ, တဲလၢမၤလၢထံကီၢ်ဒီးပှၤကလုာ်အဂီၢ်, တဒုးတၢ်တခးတၢ်လၢပယီၤလၢၤဘၣ်, မၤတၢ်မုာ်တၢ်ခုၣ်, ကမျၢၢ်ထံဖိကီၢ်ဖိန့ၣ်, စံးဘှါယဲလၢကမျၢၢ်, စံးဘှါယဲလၢခိၣ်နၢ်မၤလၢ ကီၢ်သူလ့ၤအပူၤလၢ သ့ၣ်ဂ့ၤဝၣ်ဂ့ၤထူဂ့ၤလွဲဂ့ၤ ကၠီၣ်မံသွဲခဲလၢာ်ခဲဆ့လၢ အိၣ်လၢကညီကီၢ်ပူၤန့ၣ်, ကမျၢၢ်ထံဖိကီၢ်ဖိမၤအီၣ်မၤအီဘၣ် ပှဲၤမံၤလဲၣ်. ပှၤမၤအီၣ်ဝံၤပှၤက့ၤတ့ထီၣ်ပှၤဟံၣ်လၢယိၤကီၢ်န့ၣ် မတၤတဂၤသ့လဲၣ်. အဝဲန့ၣ်န့ၣ် ဖျါဖျိဖျါဖျါလီၤ. KNU ခိၣ်နၢ်အတၢ်ဖံးတၢ်မၤန့ၣ် မ့ၢ်အဲၣ်ထံဖိကီၢ်ဖိဧါ, မ့တမ့ၢ်ဘၣ်ခီဒုန့ၣ် မၤအီၣ်တၢ်ပၢၢ်ဆၢလၢကစၢ်ဒၣ်ဝဲဟၢဖၢဆၣ်ဧါန့ၣ်, တရှဲယၤ, အတရှဲယၤ, တဲစကဲမူဒံ လၢညါခါ အဝဲဒၣ် ဖုဘိမြအစိၤန့ၣ်, ဖုဘိမြမ့မ့ၢ်ဘၣ်ဖုး ခိၣ်နၢ်လၢလံၣ်အီၣ်လီတၢ်, လီကီတၢ်ထူးတၢ်တီၤ, လီကီမၤတၢ်လၢကစၢ်ဒၣ်ဝဲဟံၣ်ဖိဃီဖိဂီၢ်န့ၣ်, အဖိတဒူၣ်တဘၣ်လိၣ်ကဲသုးနီတဂၤဘၣ်. အဖိတဒူၣ်အိၣ်လၢဟံၣ်တၢၤလၢကံၢ်မဲယဲၢ်ကဆၢဃုကဆၢပူၤဒံး, ခီဖျိလၢမၤတၢ်ပၢၢ်ဆၢတီတီလိၤလိၤအဃိန့ၣ်, အတၢ်တအိၣ်နီတမံၤမံၤဘၣ်. နကွၢ်စၢ်ကွၢ်တၢ်လီၤကတၢ်တဒူၣ်အံၤ, လီၤကတၢ်တဒူၣ်ဘီကဲထီၣ်ခိၣ်နၢ်ခံသီသၢသီ, အိၣ်လၢမတၤဒုယိာ် မတၤဒုယိာ် မတၤဒုယိာ် မတၤဒုယိာ်ဝံၤလီၤန့ၣ်, အဖိတဒူၣ်န့ၣ် ကၠီၤဖိသ့ၣ်န့ၣ် တဖျၢၣ် 50000 60000 နၣ်ရံၣ်တဖျၢၣ်န့ၣ် 5, 5, 6, 7 million လဲၤန့ၢ်ဖဲလီၤ. ဆါအီၣ်ကမျၢၢ်ထံဖိကီၢ်ဖိတၢ်, ဝံၤက့ၤမၤကဲဘျုးကစၢ်ဟံၣ်ဖိဃီဖိလီၤဒီး, တမ့ၢ်ဧါ. သုမ့ၢ်တဲလၢယတဲလံတၢ်, Johnny, ဖု Johnny လၢညါခါတၢ်မတၤဒုအိၣ်လဲၣ်. အိၣ်ဘဲကျီၢ်ပိာ်မုၣ်ကၠီၤကိန့ၣ်, ပှၤအိၣ်လၢသ့ၣ်ဟံၣ်, ပှၤအိၣ်ဟံၣ်လၢသ့ၣ်ဝၣ်ယဲဒီးပှၤလီၤ. အိၣ်လၢဒိၣ်ခၣ်သဲးပူၤဒံး, 2007 န့ၣ် Johnny န့ၣ် အိၣ်ဒံးလၢဒိၣ်ခၣ်သဲးပူၤဒံး, ဟံၣ်သ့ၣ်ပၢ်မးတမ့ၢ်ဒံးဘၣ်, ဟံၣ်လၢဝၣ်လီၤ. နဝၤ, အဃိသတးန့ၣ် ယအဲၣ်ဒိးတဲသုလၢ KNU ကညီဒီကလုာ်စၢဖှိၣ်ကရၢခဲအံၤန့ၣ် သုးဂ့ၤကမျၢၢ်ဂ့ၤ ကဘၣ်ထီဒါကဒါ ကဘၣ်ဆီၣ်လီၤတဲာ် ကဘၣ်မၤလီၤမၢ်ကွံာ်, ဝံၤမး သုကဘၣ်ဒုးအိၣ်ထီၣ်က့ၤ သုကစၢ်တၢ်ကရၢကရိလၢတၢ်မ့ၢ်တၢ်တီလၢကမျၢၢ်အဂီၢ်လိၤလိၤ. ဝဲအံၤန့ၣ် သုမၤထီၣ်ခိၣ်နၢ်တဒူၣ်အံၤ အာဏာရှင်ယဲ, ခိၣ်နူာ်တမၤတၢ်မၤလၢ, ခိၣ်နူာ်န့ၣ် ပဲၣ်စၣ် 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 ပဲၣ်စၣ်, အဝဲဒၣ်ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲ, အကလဲၤလီၤကွၢ်လၢအကစၢ်, ပဒိၣ်ဒူၣ်န့ၣ် ပဝဲဒၣ်ပှၤထံဖိကီၢ်ဖိမ့ၢ်ဘၣ်ကီဘၣ်ခဲန့ၣ် ပှၤပဒိၣ်လဲၤလီၤဟ့ၣ်ဂံၢ်ဟ့ၣ်ဘါ, ပှၤပဒိၣ်လဲၤကွၢ်, ဝဲပပဒိၣ်တဒူၣ်အံၤန့ၣ် အထံၣ်အကမျၢၢ်မးန့ၣ် ဃၣ်ဒူၣ်ချၢသးဒံး, တဲလၢလဲၤကွၢ်အကမျၢၢ်တဂ့ၤ. နဘၣ်လိၣ်တဲလၢလဲၤကွၢ်အကမျၢၢ်တဂ့ၤ, အကမျၢၢ်ဘၣ်မတၤဒ်လဲၣ်န့ၣ်, အိၣ်ဒၣ်တနံၤညါအံၤထံၣ်မ့ၢ်စီၤကး, စီၤကး KIC ထွံၣ်ဖိတဒုန့ၣ်, ကကဲန့ၣ် ခီဖျိလၢဘၣ်ဟၢတၢ်ဒုးတၢ်ယၤစုထီၣ်အဃိ, အဝဲဒၣ်ကမျၢၢ်ထံၣ်မုၢ်အပျီ ပလၢဘၣ်စ့ၢ်ကီးဂ့ၢ်ဂီၢ်အူတၢ်, တၢ်စီၣ်ထွဲမၤစၢၤ, သုဟးမီၤတၢ်ယဲသိးဒီးထွံၣ်န့ၣ် သုခိၣ်သုနၢ်တဒူၣ်န့ၣ် မ့ၢ်အဲၣ်အပှၤကလုာ်န့ၣ်, နဝၤ, အပှၤကလုာ်ဘၣ်ကီဘၣ်ခဲန့ၣ်, လဲၤမၤစၢၤဝဲဒၣ်တသ့ဖဲတသ့န့ၣ်, ကမျၢၢ်တလီၤဒိဘၣ်ဘၣ်. ဝဲအံၤတမ့ၢ် အိၣ်ဒၣ်လၢကစၢ်ကျိာ်, လဲၤလၢကစၢ်ကျိာ်, တဲလၢမၤလၢပှၤကလုာ်အဂီၢ်, တၢ်သူၣ်ကညီၤသးကညီၤပှၤကလုာ်မးတအိၣ်ဘၣ်. ကဲသိးဒီးအဝဲသ့ၣ်န့ၣ် ကိးလီၤသးလၢပဒိၣ်မးတပူၤ, ကိးလီၤသးလၢတၢ်ကရၢကရိ, တၢ်ကရၢကရိလီၤ. နကလဲၤဒုးလၢဟၢဝဲဒၣ်ဟၢထံကီၢ်ပတီၢ်, ဝံၤလီၤတမ့ၢ်လၢနပျ့ၤစ့မူအိၣ်, နတမၤဃးတၢ်နီတမံၤမံၤ, နပီၣ်လဲၣ်စဲးထွဲ NCA လီၤ ကယဲၢ်မ့ၢ်နကျိ နဝၣ်အသီမတၤဒုတဒူၣ်န့ၣ် နလဲၤဟ့ၣ်လီၤ ပယီၤလၢဟၢပျ့မနၤလၢာ်လံဒီး တုၤလၢတၢ်ဒုးတၢ်ယၤကဲထီၣ်လီၤဒုးကျိတပှဲၤ မတၤဒုတပှဲၤ, တၢ်တအိၣ်နီတမံၤမံၤ, ပျ့ၤစ့မူတအိၣ် ဝဲဒၣ်ပှၤဒုတဘျီညါဒု ခးကဒါပယီၤသုးမီၤစိရိၤလၢထံကီၢ်ဒု ဘၣ်ဒုးဒ်လၢကျိခိၣ်လီၤ, ကျိခိၣ်န့ၣ်မ့ၢ်လံ အချံတအိၣ်န့ၣ်ကလဲၤခးယဲလီၤ. ကျိချံတအိၣ်ဘၣ်အီၤဒီး အဝဲဒၣ်ဟၢ, ကျိချံတအိၣ်ဘၣ်ဒီးသံလၢကမျၢၢ်, ကျိချံတအိၣ်ဘၣ်ဒီးသံလၢပှၤသုးဖိ, တၢ်လၢတၢ်ပှဲၤတအိၣ် တၢ်လၢပကမၤတၢ်တမံၤမံၤ ပပာ်လီၤသးလၢယၤ, တၢ်ကရၢကရိဒိၣ်ကတၢၢ်လီၤန့ၣ် ပပျ့ၤစ့မူ ပစ့ပာ်ကီၤ ပတၢ်ခဲလၢာ်ခဲဆ့ကဘၣ်အိၣ်ဂၢၢ်ကျၢၤဂၤသး, တဒုးတၢ်ဘၣ်ဒီးမၤအီၣ်ကစၢ်ဆၣ်, ဒုးတၢ်အီၤဒီး ဟးဃ့က့ၤလၢကမျၢၢ်အိၣ် တမ့ၢ်လၢအလီၢ်အံၤ, ကမျၢၢ်ဟ့ၣ်ပာ်တၢ်ခိတၢ်သွဲအနံၣ် 70 ဘျဲၣ်, မၢဝဲမၤတၢ်ဟၢမၤတၢ်ပၢၢ်ဆၢတီတီလိၤလိၤမး, မုၢ်ဝါထီၣ်ကဘၣ်ဃ့ထီၣ်တၢ်လၢကီၢ်ချၢ, မုၢ်ဝါထီၣ်ကဘၣ်ဟးဃ့တၢ်လၢကမျၢၢ်အိၣ်, မုၢ်ဝါထီၣ်ကဘၣ်ဟးအိၣ်ခိးအီၣ်ကဲအံၤတဘၣ်ဘၣ်န့ၣ်ဧါ. ဝဲအံၤတမ့ၢ် တပိာ်ကျိၤနီတထံၣ်ဒီး တပိာ်ကျိၤနီတထံၣ်ဒီး, အအံၤ လၢ NUG လၢ NUG တကပၤအီၤဒီး နးတချုးလီၤ. NUG တကပၤန့ၣ် နးတချုးလီၤ ကဲကဲအံၤ. ကျိချံကျိသၣ်တအိၣ် ပယီၤဟဲထီၣ်တကုာ် ဝဲသ့ၣ်ဘၣ်စိာ်ခံတကုာ် ပယီၤဟဲထီၣ်တကုာ်စိာ်ခံတကုာ်. အန့ၣ် ကမျၢၢ်ထံဖိကီၢ်ဖိကလဲၤစဲးမၤစၢၤနၤလၢကျဲမတၤဒုတဘိလီၤ. ဒီးဖဲမဟိကတနံၣ်ဒုတပှဲၤဒံးဘၣ် ဖဲလၢ 2024 န့ၣ်ဘၣ် သုးဖိခံဂၤလၢသုးက့ဃုန့ၣ် ပယီၤသုးဖီၣ်န့ၢ်ဝဲဒၣ်လၢတၢ်ဒုးပျီပူၤန့ၣ် ကျိချံလၢာ်န့ၣ် ပယီၤသုးမၤဝဲဒၣ်နးတချုးဧါသ့ အအံၤအဝဲသ့ၣ်ဆိကမိၣ်ဒၣ်ကဒုးဒၣ်တၢ်လၢ NUG PDF ဖိတဒူၣ်န့ၣ် လၢ KNU တဖုလီၤ. အကဒုးဒၣ်ဟၢ ကညီကီၢ်တဘ့ၣ်န့ၣ် အကပျဲဟၢအဝဲကန့ၢ်တၢ်သဘျ့ မၤပျးမး. အိၣ်ဒၣ်လၢပှၤဒံပှၤဖိ ပှၤဖိအမါကအိၣ်တ့ၢ်မုၣ်ကမဲဖိဃဲ, ပှၤဖိကသံလၢတၢ်ဒုးပျီပူၤ, ပှၤဖိန့ၣ် ပှၤအိၣ်ဖျဲၣ်လီၤဝဲဒၣ်, ပှၤဒၢခွံလၢအိၣ်ဖျဲၣ်လီၤဝဲဒၣ်ဝံၤလီၤဝဲ, အဝဲ 18 နံၣ်ဘျီဟဲကိးန့ၢ်ဝဲတၢ်မၢဝဲလဲၤသံလၢတၢ်ဒုးပျီပူၤန့ၣ်, ခိၣ်နၢ်တကျိးသံ မ့ၢ်အီၤနဟးကိးန့ၢ်လၢပှၤမၤအီၣ်တၢ်ပၢၢ်ဆၢဖိတဒူၣ်န့ၣ်, ကဲသိးဝဲ face page သ့ၣ်တဒူၣ်န့ၣ်, ကဲသိးတၢ်အုးမိၢ်သ့ၣ်တဒူၣ်န့ၣ်, ဘၣ်ဒ်န့ၣ် ကဲသိးဒီးလၢပှၤအိၣ်လၢထံချၢကီၢ်ချၢတနီၤနီၤ ဟးစံယိဝဲညီ, ဘျီဒီးဟးမၤမတၤဒု ဟးမၤမတၤဒု အမကညီသ့ၣ်တဖၣ်တဒူၣ်န့ၣ်, ပှၤတဒူၣ်န့ၣ် လါဘ့ဂၤစဲးလံလီၤ. ပှၤစဲးလံလၢအိၣ်လၢကျဲကပၤလီၤ. ကဲသိးဒီးလၢ NUG နာ်က့ ကဲကဲန့ၣ်လီၤ. 1988 အဝဲဒၣ် ရှစ်လေးလုံး အခ့နာ်က့ အောင်ဆန်းစုကြည် မါစုကြည် သူဝဲဒၣ်မတၤဒုလီၤ. သူဝဲဒၣ်ဟၢလါဘဲအစဲးလံအလူၤဝဲ ကဲသိးမးမိၢ်သ့ၣ်မးဒီခါသ့ၣ်န့ၣ် ပညာမတတ် ပေမတတ် နိုင်ငံရေးအကြောင်းမသိ ဘာမသိ အသိပညာမသိ ပညာ ဘာလဲ စစ်ရေး နိုင်ငံရေးမသိဘူး. ဘၣ်ဒ်န့ၣ် အဝဲသ့ၣ်သူဝဲလၢမၤတၢ်စဲးလံလၢ social media အဖီခိၣ် ဘၣ်ဒီးအဝဲသ့ၣ်လဲၤဝဲဒၣ်ယကဲန့ၣ်လီၤ. အဃိသတးန့ၣ် NLD အပဒိၣ်လီၤတဲာ်န့ၣ်လၢတၢ်ဂ့ၢ်ဝဲန့ၣ်လီၤ. ဒီး KNU ခိၣ်နၢ်နာ်က့န့ၣ် အက့ၢ်အကီ အသူးသ့ၣ်အလၤကပီၤန့ၣ် လီၤဝဲဒၣ်လၢကဲသိးလၢပှၤကညီသိး ဝါဖံစပံးသ့ၣ် အဲလ်ဘၢၣ်ဆိသ့ၣ် အဝဲဒၣ်ဟၢလါဘ့ကၤအီၤတဒူၣ်န့ၣ် တမ့ၢ်ပှၤကညီလၢအသ့ၣ်ညါတၢ်ပၢၢ်ဆၢနီတမံၤမံၤဧါ. နကလဲၤသိအီၤလၢကမံးတံာ်ဖးဒိၣ်ကံအကျါ ကဟ့ၣ်ကူၣ်ဟ့ၣ်ဖးနၤမတၤဒုလီၤ. ပှၤကညီလၢအလီၢ်ခံတဒူၣ်န့ၣ်ခီဒီး တမ့ၢ်ပှၤဂ့ၤဒီး မတၤဒုလၢကလဲၤကဲထီၣ်သးမိၢ်မိၢ်နီၢ်နီၢ်လီၤ. အဝဲသ့ၣ်ကျါန့ၣ် political လၢ ပှၤကညီလၢမၤ political လၢ ပညာရှင် တအိၣ်နီတဂၤဘၣ်. အယၤဝဲသ့ၣ်တဲလၢအဝဲသ့ၣ်ကွဲးဒၣ် constitution ကဝံၤကီၢ်သူလ့ၤလံဝဲ အိၣ်ဒၣ်ဟၢ MOD ပယီၤ NLD NUG အပှၤလၢဟဲထီၣ်လၢဝ့ၢ်တကူၣ်ဧါ, အဝဲဟၢ လၢထံထၣ်အစိုးရတဒူၣ်န့ၣ်လီၤ ကွဲးန့ၢ်အဝဲသ့ၣ် အခီပညီန့ၣ် အဝဲသ့ၣ်ပှၤဒိးဒၢးထီၣ်အဝဲသ့ၣ်လၢကသ့ၣ်ဒီး အဝဲသ့ၣ်ဒၢးကသ့ၣ်လီၤ. အဝဲသ့ၣ်ဒၢးကသ့ၣ်အမိၢ်အဖါတသ့ၣ်ညါဝဲဒၣ်ဘၣ်. အဝဲသ့ၣ်န့ၣ် follow people လီၤ. အဃိသတးန့ၣ် KNU န့ၣ် အတၢ်လဲၤကျဲန့ၣ် အတတုၤထီၣ်ထီၣ်ဘး နီတကၠိၢ်ဘၣ်. ပာ်လီၤသးလၢတၢ်ကရၢကရိလၢအိၣ်ဒီးအစိကမီၤဒိၣ်ကတၢၢ်တဖုနာ်က့န့ၣ် အလီၤထွံလၢပှၤလီၢ်ခံကတၢၢ်လီၤဒံဧါ. လၢအကစၢ်ကျိၤကျဲဃီဒ်န့ၣ် ယအိၣ်ဒီးသုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ယၤကညီဒီကလုာ်စၢဖှိၣ်ကရၢ အဝဲဒၣ် ယတလိၣ်ဘၣ်ပှၤကညီလၢလီၤမုၢ်လီၤဖးဒိၣ်န့ၣ်ဘၣ်, ယမၤတၢ်နာ်က့န့ၣ် ယကမျၢၢ်န့ၣ် အအိၣ်ပာ်လံ ယပၢဒၣ်ဝဲန့ၣ် ပဝဲန့ၣ်လံ. ပဟးဟံးန့ၢ်ပတၢ်စိတၢ်ကမီၤယဲယဲန့ၣ်ဒုး ပကဖျိစိဒုးဘၣ်လိာ်မုၢ်လၢ်ဝဲလဲၣ်. တၢ်ပာ်ကမျၢၢ်လၢနီၣ်ဂံၢ်တၢ ပှၤခးတၢ်လၢညါခါဘၣ် တလိၣ်ဘၣ်ကဲၤပူၤကဲၤပ့ဘၣ်. ခဲကဲဝဲသ့ၣ်ခးန့ၣ် လိၣ်ဘၣ် campaign လဲလိာ် လၢတၢ်ဂ့ၢ်မနုၤလီၤ. မၤတၢ်လၢထံကီၢ်ဒီးပှၤကလုာ်အဂီၢ် တမ့ၢ်တၢ်လီၤတံၢ်လီၤဆဲးအိၣ်, ပြင်ဆင်မှုတအိၣ်. အအံၤကတၢၢ်တဲာ်ပယီၤဟဲထီၣ်ဒီဒူၣ်ဒီထၢ, ပှၤဘၣ်ဒိဘၣ်ထံးဒီဒူၣ်ပှၤကညီန့ၣ် PDF ဖိနာ်က့န့ၣ် PDF နာ်က့ဒီး အခိၣ်နၢ်မးတဂ့ၤဒီး အဘၣ်သံဂီၤဝဲကဲသိးဒီးလၢပှၤကညီဖိအံၤန့ၣ် အအံၤဘၣ်ကီဘၣ်ခဲတဒူၣ်အံၤလၢတၢ်ဂ့ၢ်မတၤဒ်လီၤ. အိၣ်ဒၣ်လၢအဲၣ်စ့ဝါသ့ၣ်ကွါ, ဒးဘီသ့ၣ်ကွါ, စီၤကီၢ်သ့ၣ်ကွါ, ဟးအိးထီၣ်တၢ်ဒုး ဟးအိးထီၣ်တၢ်ဒုး ပယီၤသီဝဲဒၣ် ဗျူဟာ အမျိုးမျိုး ဝဲသ့ၣ်မးတသ့ၣ်ညါဒီး ပယီၤမၤဝဲယဲလဲၣ်နသ့ၣ်ညါ, ပယီၤဟ့ၣ်လီၤဝဲစခါတဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်ဘျီဒုး မၤလၢ်လီၤ. ပှၤတဒူၣ်အံၤဒုး ထံၣ်လၢပှၤပဂံၢ်စၢ်လီၤလံ, ထံၣ်လၢပှၤအံၤပတကျၢၤလၢၤဘၣ်, ထံၣ်လၢပှၤအံၤန့ၣ်ပစၢ်လီၤလံ. ပယီၤသီဝဲဒၣ် ဗျူဟာ အကွက်လဲၣ်ဟီလီၤဒီး တသ့ၣ်ညါဝဲ တုၤလၢပယီၤဟ့ၣ်လီၤဝဲလၢပျီလံ ပယီၤသ့ၣ်ညါလၢအဝဲသ့ၣ်ပာ်ဆံးပယီၤလံန့ၣ်, ပယီၤဟဲတဖိမုၢ်ထံမုၢ်, ခးအီၤတဘူၣ်နီတဂၤမုၢ်, ကံမုၢ်ကံတစုတချဲခီၣ်တချဲဘၣ်ပာ်တ့ၢ်မုၢ်တၢ်လီၢ်တၢ်ကျဲခဲလၢာ်မုၢ် တၢ်လၢပကဲထီၣ်ပှၤကညီပဒုၣ်ပဒါပတလိၣ်ပာ်ဆံး အအံၤလၢ KNU အပူၤလီၤ. ပှၤကညီလၢအခးဒူၣ်အံၤန့ၣ် အတစဲးဒၣ်ဘၣ်အိၣ်ဒီဒူၣ် နင့်အတွက် သူများပြောပေးတာ မဟုတ်ဘူးနော်။ ကျမပြည်သူအတွက် ကျမပြောပေးတာ နားလည်လား။ ပှၤပယီၤဟ့ၣ်လီၤဝဲစခါတဖျၢၣ်ဖျၢၣ်န့ၣ် တနီၤနီၤကွၢ်လီၤလံ, အါ ဒိလီၤ video လီၤလံ, ကကဲဒၣ်ဘီရၤလဲၤဝဲလီၤသံလံဧါ. စီၤကီၢ်ရၤန့ၣ် ကဲသိးဒီးလၢပှၤကတဲအီၤန့ၣ် ဟးမၤအီၣ်လၢအ့ၣ်အတၢ်ဂီၤလၢလဲၤအီၣ်ရၤလဲၣ်န့ၣ်လဲၣ်န့ၣ် တလိၣ်ကွၢ်ဘၣ်တဲနၤစီၤကီၢ် ပှၤကညီလၢအိၣ်ဒီးအကံၢ်အကီဘၣ်, ပှၤကညီလၢတအိၣ်ဒီးအကံၢ်အကီဘၣ်န့ၣ် ကွဲးလီၤလံာ်န့ၣ်, ကွဲးဒၣ်ကွဲးလံာ်န့ၣ် ကွဲးဒဲးချဲးဒၣ်, ကွဲးတၢ်ယိယိယဲသိးဒီးခိၣ်နၢ်တဂၤ, အဲၣ်ပှၤကလုာ်ဂၤန့ၣ် ပဖးပတယာ်ဘၣ်တကဲလၢၤဘၣ်လံ. နၤန့ၣ် မုၢ်ထူစ့ဖိအမျိုး, လၢဝါ, နဘၣ်အိၣ်မူယဲသိးမုၢ်ထူစ့ဖိလီၤ. နသိဒးဘီနၤန့ၣ် ခဲကနံၣ်န့ၣ်ဒးဘီန့ၣ်, ပှၤမ့ၢ်တဲလၢဘၣ်လၢကျိသံလၢတၢ်ဒုးပျီပူၤကဲသိးဒီးလၢ ထူကစီၣ်န့ၣ်, သုကဘၣ်သ့ၣ်ညါပှၤကညီလၢသိအီၤတဒူၣ်န့ၣ်လီၤက့ၤခးကဒါအီၤ. ဒးဘီတဘၣ်ကၠီဘၣ်. ကဲသိးစီၤကီၢ်သ့ၣ်န့ၣ် အသးတလိၤလၢ ဒးဘီသ့ၣ်ဖီခိၣ်ဘၣ်. ပှၤကညီသိးစီၤကီၢ်န့ၣ် အမဲာ်ခံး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 , အသးခံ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 း, မဲာ်သၣ်ခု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  သးက့ၣ်သံ. ဒီ Go Air ဆေးဝါးအဖွဲ့ကပေါ့နော်၊ စစ်ကြောင်းအဖွဲ့က ဒီနေ့ ကျွန်တော့်အိမ်ကို ရောက်လာတယ်။ အဲ့ဒါ ကျွန်တော် ဒီမှာ ရိက္ခာလေးနဲ့ပေါ့နော်၊ ကျွန်တော် အလှူငွေ 5000 ဒါ ကျွန်တော် လှူဒါန်းပေးလိုက်တယ်။ အခု Go Air ဆေးဝါးအဖွဲ့က အရမ်းမှ အခက်အခဲ ဖြစ်နေပါတယ်ပေါ့နော်။ ဒါ Go Air ဆေးဝါးဆိုလို့ရှိရင်တော့ အားလုံးသိကြတဲ့အတိုင်းပဲ ကျွန်တော်တို့ ဒီတော်လှန်ရေးမှာ အရမ်း ခက်ခဲမှာပေါ့။ ကျေးဇူးရှင်ကို ကျေးဇူးပြန်ကမ်းတဲ့ကောင်တိုင်းက အခက်အခဲရောက်ရတာပဲနော်။ အခက်အခဲမရောက်စေချင်ဘူးဆိုရင် ကျေးဇူးရှင်ကို ကျေးဇူးဘယ်တော့မှမကမ်းနဲ့၊ သိလား။ အဲ ဆေးဝါး ကျေးဇူးမသိတတ်လို့ ဒီလောက်ထိဖြစ်တာ။ ခွေးဖြစ်သွားပြီလေ အခုနော်။ သူ့ရဲ့လူတွေလည်း ပြေးတဲ့လူလည်း ထွက်ပြေးတဲ့လူလည်းရှိတယ် သူ့ဆီမှာနော်။ သိပ်မရဲတော့ဘူး။ ဘာဖြစ်လို့လဲဆိုတော့ ကျည်ဆံလည်းမလောက်၊ အစားအစာလည်းမရှိ၊ ပြီးတော့လည်း ဟို ငါတို့ကရင်ပြည်နယ်မှာ စစ်သားတွေ လက်နက်ကိုင်သမားတွေ အကုန်လုံးမညီညွတ်တော့လည်း သူတို့လည်း သိပ်ပြီးတော့မနေချင်တော့ဘူးလည်းရှိတယ်လေ။ ထွက်ပြေးတာလည်းရှိတယ်နော်။ ကားလခတောင်မှ ထုတ်ပေးတဲ့လူလည်းရှိသေးတယ်။ ပြီးတော့ အခု အဲ ဆေးဝါးဖြစ်လဲ သူ့မိန်းမ မမိုး အရေးပေါ် အလှူလိုအပ်နေပါတယ်ရှင့်။ တၢ်တမ့ၢ်လၢအရေးပေါ် အလှူလိုအပ်နေပါတယ် ဘာတွေညာ တရက်ထဲမှာ လုပ်လို့မရပဲနော်။ နဘၣ်ကွၢ်ပၠးမး အဝဲဒၣ်နကမၤ နကလဲၤဒုးတၢ်လၢတၢ်ဒုးပျီပူၤညါ ကထဲလၢတၢ်အီၣ်အရေးပေါ်ဂီၢ်လီၤ. အတအိၣ် ready ဘၣ်သးဘၣ်န့ၣ် နကလဲၤဒုးမ့ၢ်အီၤလဲၣ် ကန့ၢ်လၢကျဲမတၤဒ်တဘိလဲၣ်. သုက့ၤဆိကမိၣ်ပၠးစၢ် အအံၤဒးဘီသ့ၣ်နာ်က့န့ၣ် ပှၤလူၤဃုန့ၢ်အီၤလၢ Karen Organization of Karen Organization of ဖဲန့ၣ်တဂၤတမၢဖဲန့ၣ်ခံမၢ အမၤစၢၤဝဲကန့ၢ်ကီးလါဒဲးဧါ. ဟါ တန့ၢ်ကီးလါဒဲးဘၣ်. အဃိသတးန့ၣ် တၢ်ပၢၢ်ဆၢန့ၣ် ပှၤတပၢၢ်ဆၢဝဲလၢတၢ်လံၣ်တၢ်လီဘၣ်. ပှၤပၢၢ်ဆၢဝဲလိၤလိၤဘျၢဘျၢဝဲန့ၣ် ကမျၢၢ်ထံဖိကီၢ်ဖိ ကဘၣ်ဆီၣ်ထွဲညီဃူဃူ. နကလဲၤတက့တခီ နလဲၤတက့တခီတဃၣ်ယဲ နလဲၤကတုၤလၢ ဟါ နလဲၤလဲၤ ကဲသိးနနီၣ်ကါန့ၣ် နလဲၤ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  နကါဘြ့းတဲာ် နပျ့ၤဒီး ဖဲန့ၣ်န့ၣ် အယံာ်ထီၣ်လီၤလံမ့ၢ်ဧါ. နလဲၤလဲၤလဲၤ နကါဘ့ပိၢ် နပျ့ၤဒီး အယံာ်ထီၣ်လီၤလံမ့ၢ်ဧါ. နပျ့ၤမ့ၢ်တန့ၢ်လၢ နအိၣ်တ့ၢ်ဝဲဖဲန့ၣ်န့ၣ် နလဲၤကတုၤလၢဖီတၢၣ်ဆံးလီၤ. အဝဲန့ၣ်လီၤ ယအဲၣ်ဒိးတဲဘၣ်သးပှၤကညီလၢ မၤတၢ်ပၢၢ်ဆၢန့ၣ် ကဘၣ်မ့ၢ်တၢ်ပၢၢ်ဆၢလၢ ကျဲလိၤလိၤ တၢ်လံၣ်တၢ်လီတဘၣ်အိၣ်ဘၣ်. NUG အခုက ဘာဖြစ်လို့ ဘာနယ်မြေမှ ထိန်းချုပ်လို့မရတာလဲ။ NUG အခုက ဘာဖြစ်လို့ ဝေဖန်ခံရတာလဲ။ ဘာမျိုးမှ သိမ်းမရသေးဘူး။ NUG ဘာဖြစ်လို့လဲဆိုတော့ သူတို့အလှူခံတဲ့ထဲမှာ ပိုက်ဆံတွေ ဘယ်လိုပြောလဲ သူများ 100 ရမယ်ဆို သူတို့ 40 ရာခိုင်နှုန်းယူတယ်။ ပြီးတော့ 60 ရာခိုင်နှုန်းလား 40 ရာခိုင်နှုန်း အဲ့ဒီမြေပြင်မှာပဲရောက်တယ်။ ဘယ်လိုတိုးတက်မှုရှိမှာလဲ။ မင်းအောင်လှိုင် ဘယ်လိုတိုက်မှာလဲ။ အခုန့ၣ် NUG တကပၤ KIA တကပၤ နီၢ်ကချင် ကရင်နီ ခဲလၢာ်ခဲဆ့န့ၣ် ကျည်ဆံမရှိတာတွေရယ် အစားအစာမရှိတာတွေလည်း အရေးပေါ်သက်သက်ပဲ။ မင်းအောင်လှိုင်ကို ငါတို့ဘယ်လိုတိုက်မလဲ။ ဒီလိုမျိုးဆိုရင် အလှူခံတဲ့လူကလည်း လိမ်စားညာစားအကြားထဲမှာ အခီပညီန့ၣ် တၢ်ပၢၢ်ဆၢယဲၢ်န့ၣ် တၢ်လံၣ်တၢ်လီယအဲၣ်ဒိးတဲန့ၣ် တမၤလိၤလိၤလၢတၢ်ပၢၢ်ဆၢဘၣ်, တမၤလိၤလိၤလၢတၢ်အဲၣ်အပှၤကလုာ်လိၤလိၤဘၣ်. နကွၢ်စၢ်လၢညါခါကွၢ် Facebook သ့ၣ်ပှၤဆှၢလီၤစ့မၤဘူၣ်တမး, အကလီၢ်လၢ 20, 30, 40, 50 တဘျီတဘျီန့ၣ် လဲၤပာ်ပလီၢ် လၢညါခါန့ၣ် ပှၤဟဲကဲသိးဒီးလၢဆါအီၣ်တၢ်ကန့ၢ်န့ၣ် ဝါနဲသိနဲသးသဟီၣ်ဧါ, coffee ဧါ, တၢ်တိၢ်ဧါ, မတၤဒုမတၤဒု, တၢ် န့ၣ် ပှၤကိးဝဲဒၣ်ပှၤမၤဟးဂီၤတၢ်ပၢၢ်ဆၢန့ၣ် တမ့ၢ်လၢပှၤသုးဖိလၢခးဒံးမး, ပှၤမၤဟးဂီၤတၢ်ပၢၢ်ဆၢန့ၣ် ပှၤကညီလၢ အပာ်သးလၢမၤတၢ်ပၢၢ်ဆၢလၢ outside ကဲသိးဒီးလၢနီၢ် တၢ်အိၣ်မူသ့ၣ်တဒူၣ်န့ၣ် မၤသးလၢဆါမှံၤတိၢ်လၢတၢ်ပၢၢ်ဆၢအဂီၢ်, ဟးထုးထီၣ်ဆ့ကၤ, ဘၣ်ဒ်သိးကဲသိးဝါ Facebook သ့ၣ်ဟးမၤအီၣ်လၢကအမကညီ, ပ support ပှၤဖိသၣ်, ပ support ပှၤတဒူၣ်န့ၣ်မၤဟးဂီၤတၢ်ပၢၢ်ဆၢ လၢပှၤတဒူၣ်န့ၣ်တတီတလိၤဘၣ်အဃိန့ၣ် ကမျၢၢ်ထံဖိကီၢ်ဖိအသးတဟီၣ်လီၤကၢ်န့ၣ် တၢ်တဒူၣ်န့ၣ်လီၤ. အရေးပေါ်လိုအပ်မှတောင်း, အဲဒီအချိန်မှာ မင်းအောင်လှိုင် တက်လာကုန်ပြီ. လ့ဟၢ ကလဲၤလ့က့ၢ်ကီးန့ၣ် ပှၤဟဲထီၣ်တုၤလၢာ်လံ. ပယီၤဝဲလီၤန့ၢ်လၢာ်လံ လ့က့ၢ်ကီး, ပလူပှၤဖျိလၢာ်လံ. တြီဆၢပှၤကညီတၢ်လီၢ်တတီၤမးတန့ၢ်ဘၣ်. အန့ၣ်သုဆိကမိၣ်ပၠးစးဝါ, သုကန့ၢ်သုထံသုကီၢ်ဆံးလီၤ. အကန့ၢ်န့ၣ်အဟီယဲၢ်န့ၣ် ဘၣ်သးဘၣ်ကနၤ အအံၤန့ၣ် KNU ခဲခဲအံၤန့ၣ် အပာ်ဒိၣ်အလီၤအသးလၢ အိၣ်လၢ NUG, အိၣ်ဒံး PDF တမၤ, ကလဲ BGF တမၤဃုာ်ဘၣ်နာ်က့တဘၣ်နီတမံၤဘၣ်, DKBA တမၤဃုာ်နာ်က့တဘၣ်နီတမံၤဘၣ်, PC တမၤဃုာ်နာ်က့တဘၣ်နီတမံၤဘၣ်, အဝဲပာ်သးလၢအိၣ်လၢ အဝဲအိၣ်ဝဲဒၣ်လၢမတၤလဲၣ် NUG, NUG နာ်က့ ပထောက်ပံ့မှုမှ မရှိတော့ဘူးလေ အခုက, ပြည်သူတွေ ထောက်ပံ့မှုတွေက အများကြီးနည်းလာတယ်. ကျည်ဆံမလောက် အစားအစာတောင်မှ တစ်လတစ်ခါတောင်မှ ရိက္ခာမရှိဘူးဆိုတော့ တိုက်တဲ့လူက ဘယ်လိုတိုက်ရမှာလဲ. အအံၤလၢထံၣ်ဒီးတိုက်ခိုက်ဝဲဒၣ် KTLA န့ၣ် ထံၣ်ဒီးတိုက်ခိုက်လဲၤလိာ်လီၤ. လၢအဝဲသ့ၣ်ကစၢ်ခီန့ၣ်န့ၣ် လီၤဒၣ်လၢ အဝဲဒၣ်ဟၢပီၣ်လဲၣ်ကိးပူၤလဲၤလိာ်လီၤ. အအံၤလံာ်လၢဘၣ်တၢ်ထုးထီၣ်လၢသုးက့ယဲၢ်လၢတဲအါလီၤဝဲ KTLA တန့ၢ်ဘၣ်, တဲအါလီၤဝဲမၤလၢ social media နဆိကမိၣ်န့ၣ် ကီၢ်ရ့ၣ်ရၣ်လီၤလၢကီၢ်ဆၣ်ကိးဘ့ၣ်ဒဲးဘူၣ်ဧါ, တရၣ်လီၤလၢကီၢ်ဆၣ်ကိးဘ့ၣ်ဒဲးဘၣ်. ကမျၢၢ်ထံဖိကီၢ်ဖိတနီၤနီၤန့ၣ် တဲဒၣ်ပသ့ၣ်ညါက့ၤလၢပဖးထီၣ်မးအသ့ၣ်ညါဝဲဒၣ်လီၤ. အဝဲသ့ၣ်ရၣ်လီၤလၢကမျၢၢ်ကျါတဘူၣ်ဘၣ်. နဘၣ်ကွၢ်မး, တၢ်မ့ၢ်တၢ်တီဧါ, မၤတၢ်မ့ၢ်တၢ်တီဧါ. ပှၤတဂၤခံဂၤတၢ်ဘၣ်သးန့ၣ် မတဂၤမးရၣ်လီၤတဘူၣ်ဘၣ်. ယဲစ့ဝါကဲထီၣ်သဒီစါလံ တနံၤညါနာ်က့ ယထံၣ်ဝဲဒၣ် သူ့ရဲ့မယားငယ်, သူ့ရဲ့မယားငယ်, အဲ ဘွဲစ့ဝါ ဟိဘၣ်လဲၣ်, emergency အစားအစာတွေ လိုအပ်နေပါတယ်, ထည့်ပေးပါဦး ဘာတွေညာတွေ, ထည့်မယ်, ကန့ၢ်လၢက့ပယီၤစါလဲၣ်, ကန့ၢ်လၢက့ယိၤစါလဲၣ် တကလီၢ်, တကလီၢ်န့ၣ်လၢပှၤတၢ်ဖိလၢာ်, နီၢ်တတၢ်ဖိဒီး emergency, ဖဲလၢ emergency ပှၤဃ့ emergency အဆၢကတီၢ်ဝဲန့ၣ် လီၤဒိဝဲလံ, ပယီၤဟဲထီၣ်တခးတန့ၢ်လၢၤဘၣ်, အဝဲနဘၣ်ပျဲထီၣ်ဒီးပယီၤဒီးလံ, ပယီၤမ့ၢ်ထီၣ်တလၢတဘျီ နဘၣ်လူၤဝဲဒၣ်န့ၣ် ကျိချံန့ၣ် နးနမးလီၢ်ဒ်န့ၣ် တၢ်န့ၣ်ပှၤတၢ်ဒုးန့ၣ် အတၢ်ဒုးန့ၣ် အဝဲဒၣ်ပှၤကလုာ်တၢ်မ့ၢ်တၢ်တီဧါ, သုက့ၤဆိကမိၣ်ပၠးစးဝါမး. အအံၤလၢသုးက့လွံၢ်န့ၣ် ပှၤကညီလၢကွၢ်ဆၢၣ်မဲာ်ဝဲဒၣ် ပယီၤသုးမီၤစိရိၤန့ၣ် အိၣ်ဝဲဒၣ်သုးခိၣ်မူဂ့ၤအပှၤန့ၣ် လၢ KTLA သုးရ့ၣ်ခံဆၣ်ကပီၤသုးရ့ၣ်န့ၣ်, နသုးက့လွံၢ်န့ၣ် ကနၣ်ဃုာ်ဒၣ်ပလီၢ်, ကနၣ်ဃုာ်ဝဲလဲၣ်, လဲၤလီၤဃ့လၢတၢ်ခိတၢ်သွဲ လဲၤဃ့လၢသုးအီၤ အအံၤယကတဲသု, PC, DKBA, BGF ပာ်ဖှိၣ်သး, အန့ၣ်န့ၣ် ပှၤသုးနီၣ်ဂံၢ်န့ၣ် အကအိၣ်ထီၣ်ဘၣ်လၢ3000ညါ, န KNU အသုးန့ၣ် 5000အိၣ်ယၤ, ပာ်လၢ PDF ဘၣ်န့ၣ် အတၢ်သံကလၢာ်လီၤဒီး အဃိန့ၣ် အဝဲသ့ၣ်န့ၣ် မ့ၢ်လဲၤလၢ NUG နာ်က့, ပတဲဒိ ပယီၤ မ့ၢ်အီၤလဲၤကဟ့ၣ်က့ၤဝဲဒၣ်, မ့ၢ်အီၤလဲၤကတဲလၢလၢ သးတလီၢ်ကီတၢ်, သးတလီၢ်ကီသးတၢ်စိတၢ်ကမီၤလၢၤဘၣ်, သးခ့လီၤက့ၤလၢ NLD လီၤ. နဆိကမိၣ်န့ၣ် န NLD န့ၣ် အဝဲခ့လီၤပှၤကညီအတၢ်သဘျ့န့ၣ် ကက့ၤခးကဒါလၢပှၤကညီန့ၣ် လီၤတံၢ်လီၤ. အဃိန့ၣ် ဒ်သိးဒီး အဲၣ်စ့ဝါသ့ၣ် ဒးဘီသ့ၣ် စီၤကီၢ်သ့ၣ်န့ၣ် အဝဲသ့ၣ်မၤန့ၢ်ဝဲဒၣ် ပယီၤတၢ်မၤလိၤလိၤလီၤ. ဒုးန့ၢ်ဝဲဒၣ် မါဆူၣ်ကံၤအတၢ်စိတၢ်ကမီၤလိၤလိၤလီၤဒံဧါ, ဖျါဘျီဘျီလီၤဒီး ဝံၤလီၤဒုးကဃ့ဝဲဒၣ်တၢ်မၤစၢၤလၢကမျၢၢ်ထံဖိကီၢ်ဖိအအိၣ်လၢလိၣ်ဘၣ်ဝဲဒၣ်အကီၢ်သဘျ့တဒူၣ်န့ၣ် ဒီးဒ့ကူၣ်အၢ KTLA အဝဲသ့ၣ်ဒ့ၣ်လီၤပှီၢ်ဒံဧါ, ဒ့ကူၣ်အၢ KTLA အဝဲအသုးမုၢ်သံၣ်ဘိဒ့ၣ်လီၤပြံပြါ. အအံၤအဝဲဒၣ်တၢ်ဒုးတၢ်ယၤန့ၣ် ကဒုးဖှိၣ်ဖဲသုးက့ဃုန့ၣ်လၢ်, ဘျီဒီးပပှၤကညီကီၢ်န့ၣ် အလိၣ်လၢယံၤန့ၣ်လၢ်, သုက့ၤဆိကမိၣ်ပၠးစၢ်ကွၢ်ပှၤကညီဖိ. ယဟးထၢသုး ဟးထၢသံၣ် ဟးထၢတၢ်ခိတၢ်သွဲလဲလိာ်လီၤ. တဲဝဲဒၣ်လၢပဘၣ်ဒုးတၢ်, ပလိၣ်ဘၣ်ဘုသး, ပဘၣ်ဒုးတၢ်, ပလိၣ်ဘၣ်ပှၤလဲၤဖီမ့ၤ, ပဘၣ်ဒုးတၢ်, ဒုးန့ၢ်မတၤဂၤတၢ်လီၤ. ဒုးတၢ်န့ၣ်ဒုးအီၤ, ဒုးလၢတဟံးန့ၢ်ကမျၢၢ်ထံဖိကီၢ်ဖိတၢ်ဘံၣ်တၢ်ဘၢနီတမံၤမံၤဘၣ်န့ၣ် မ့ၢ်လၢအဖိအမါဒုးပာ်လၢတၢ်ဘံၣ်တၢ်ဘၢလီၤလၢယိၤကီၢ်ပူၤန့ၣ်, မ့ၢ်လၢအကစၢ် ကမျၢၢ်ထံဖိကီၢ်ဖိတအိၣ်လၢတၢ်သံကီၢ်ပူၤန့ၣ်, တၢ်ဒုးပှၤအဲၣ်ပပှၤကလုာ်ဧါ. ယၤယအဲၣ်ယပှၤကလုာ် ယမၤတၢ်လၢယပှၤကလုာ်အဂီၢ်လီၤန့ၣ်, အိၣ်လၢထံလီၢ်ကီၢ်ပူၤတဒ်သိး, ဒုးတဒ်သိးလဲၤတဒ်သိးတၢ်ဃုဝဲန့ၣ်မး, တၢ်ဒိသူၣ်ဒိသးအိၣ်ဘျီဒုးနၤနၤယၤနၤန့ၣ် မၤလၢဂံၢ်မၤလၢဘါကိညါ, ဝဲအံၤဝဲတဒူၣ်အအိၣ်ညါတတူၢ်ဘၣ်တၢ်နီတမံၤမံၤ, ဝဲတဒူၣ်တူၢ်ဘၣ်တၢ်လဲလိာ် ဝဲတဒူၣ်တဲဖျါလၢတၢ်တူၢ်ဘၣ်နာ်က့ ဝဲတဒူၣ်တတူၢ်ဘၣ်လီၤ ဝဲတဒူၣ်တခဲဘၣ်န့ၣ် ကယဲၢ်မ့ၢ်ခိၣ်နၢ်လၢအိၣ်လၢယိၤကီၢ်ပူၤတဒူၣ်န့ၣ်, အဟံၣ်အဃီအိၣ်လၢယိၤကီၢ်ပူၤတဒူၣ်န့ၣ်, နအိၣ်ဟးထီၣ်ဝဲခဲလၢာ်, အိၣ်လၢကညီကီၢ်တကပၤ မ့ၢ်တဘူၣ်ဘၣ် မ့ၢ်ပျံၤတၢ်သံန့ၣ် တလိၣ်ကဲခိၣ်နၢ်ဘၣ်, နအိၣ်ဟးထီၣ်ဝဲ, အဘျုးအဖှိၣ်တအိၣ်ဘၣ်, တၢ်တဒူၣ်န့ၣ်လီၤ, ဟးမၤအီၣ်စံးပှၤယဲတသ့ၣ်ညါကမျၢၢ်တၢ်ကီတၢ်ခဲဘၣ်န့ၣ် နအဲၣ်မၠးထူနကျၢၢ်သံဘၣ်တနၤ, အိၣ်သံညါလၢ ပှၤမ့ၢ်တဲဒၣ်တစဲးကသးထီၣ်တၢ်, ပှၤမ့ၢ်တဲဒၣ်ခံစဲးကသးထီၣ်တၢ်, ကဲသုးရ့ၣ်ခိၣ်ပျုၢ်, ပှၤကစၢၢ်ခိၣ်လၢအတကျၢၢ်သံဘၣ်တဒူၣ်န့ၣ်, ပှၤကစၢၢ်ခိၣ်န့ၣ်ဘၣ်ယၤ, အညးနာ်က့န့ၣ် ခိၣ်နူာ်ပီန့ၣ် နအဲၣ်မၠးထူတဂၤန့ၣ် ခိၣ်နူာ်နးသံ အိၣ်လၢသုးက့ယဲၢ်ကျၢၢ်သံကျၢၢ်ခီနီတမံၤဘၣ်. ဖုနဒါဟဲက့ၤကိးလၢသုးက့ဃုအဒိးထီၣ်သုးရ့ၣ်ခိၣ်ဟီလီၤ. မ့တမ့ၢ်ဖုနဒါဘၣ်န့ၣ် တဲလၢ အဲၣ်မၠးထူန့ၣ် ကဲမတၤတဂၤလဲၣ်မ့ၢ်ပှၤတသ့ၣ်ညါဒံးဘၣ်ဟီ. မ့ၢ်ပာ်ဒိၣ်ပာ်ထီသးဘၣ်ဒၣ်ဘၣ်ဒၣ် ခီဖျိလၢအဝဲသ့ၣ်ပာ်ဒိၣ်ပာ်ထီသးအါတလၢအဃိန့ၣ် အကၢ်စိန့ၣ် တၢ်ဂ့ၢ်ဝဲန့ၣ်လီၤတံၢ်ဧါ. ဝံၤန့ၣ် ကျၢၢ်သံတၢ်နီတမံၤဘၣ်. သ့ၣ်ညါလၢမၤအၢမၤသီထံဖိကီၢ်ဖိလီၤ. လ့က့ၢ်ကီးဒီးပှၤထီၣ်န့ၣ် လၢာ်လံ. ဒၣ်ဘီဘၣ်သုးလီၢ်သုးကျဲ, ဆိကမိၣ်သးလၢဒၣ်ဘီန့ၣ် အဘၣ်သုးလီၢ်သုးကျဲတသ့နီတဘျီဘျီလၢၤဘၣ်ဒီး ဆိကမိၣ်သးလၢဒၣ်ဘီန့ၣ် တဃၣ်ညါအံၤန့ၣ် အကကဲဝဲဒၣ် နာမည်ကြီးမင်းသားမးမးလီၤဧါဒီး ပှၤကညီလၢသူၣ်က့ၣ်သးကါန့ၣ် န့ၢ်ဘၣ်တၢ်ယဲန့ၣ်လီၤ. အဲၣ်စ့ဝါတဂၤကဲထီၣ်ဝဲဒၣ်မုၢ်နၤလဲၣ်, အိၣ်တယံာ်လံမး. အဝဲသ့ၣ်ကဲသိးဒီးလၢ သုးရ့ၣ်ခံဖဲန့ၣ် PDF သုးရ့ၣ်အိၣ်တရ့ၣ်, အဟဲဃ့မၤတၢ်မၤစၢၤလၢ KTLA အိၣ်မး, တၢ်လၢမၢလဲၤခိးန့ၢ်အတၢ်ဘံၣ်တၢ်ဘၢဧါ ဖဲလဲၣ်ဖဲလဲၣ်, KTLA တဲအီၤ သုခးသကွၢ်လၢ KNU ဒီး အဝဲဒၣ်ပဘၣ်သးလဲၤ ဘၣ်ဆၣ်သနာ်က့ဒီး မၢ KNU က့ၤထုးထီၣ်ကဒါလံာ်လၢအသီတဘ့ၣ်သု, လၢမၤသကွၢ်လၢ KTLA သ့, ဒီးတဘၣ်နီတမံၤမံၤဘၣ်န့ၣ် ဝဲအံၤ လဲၤထုးထီၣ်လံာ်ဘျီဒီး အမ့ၢ်လဲၤမၤစၢၤဒီးဘျီဒုး ကကဲထီၣ်တၢ်တမံၤမံၤဒီး အဃိန့ၣ် မၢထုးထီၣ်လံာ်သု, တဲလၢ KTLA လၢ KNLA ခးသကိးတၢ်တန့ၢ်ဘၣ်ယၤ, တန့ၢ်ဘၣ်ဒီးပှၤတခးဘၣ်န့ၣ်, မ့ၢ်လီၢ်ကီပှၤကညီဒီးဘၣ်ထုးထီၣ်လံာ်လၢသီတဘ့ၣ်န့ၣ် တလိၣ်အဝဲသ့ၣ်ခီၣ်ထံးခိၣ်တီန့ၣ် ဟံးန့ၢ်ဟံးဝဲတၢ်ဂံၢ်တၢ်ဘါလၢ BGF ဒံဧါ, ထုးထီၣ်လံာ်ဘူးဝဲ ထုးထီၣ်လံာ်ဒူတံၢ်န့ၢ်ဧါ. အဃိန့ၣ် တၢ်ဃူတၢ်ဖိးမးတအိၣ်, နကလဲၤခးနၢၤဒုၣ်နဒါအဲၣ်လီၤ. အလဲၤအိၣ်ဃူလိာ်သးလၢ NUG တဖုန့ၣ် တမ့ၢ်လၢအတၢ်လဲၤထီၣ်လဲၤထီအိၣ်, အတၢ်ဟးဆဲးကရၣ်သးလၢထံချၢကီၢ်ချၢ ကဲသိးဒီးအဝဲသ့ၣ်ကစၢ်ယံၤလီၤဒီး ကလဲၤန့ၢ်မတၤလီၤ. မ့ၢ်အီၤလဲၤမးတပာ်ဝဲသ့ၣ်လၢစရီပူၤဘၣ်ဒံး, မ့ၢ်အီၤလဲၤတဲဝဲသ့ၣ်လၢအိၣ်လၢတီ, တီမှာပဲနေ, တီမှာပဲစား, တီမှာပဲ, ငါတို့ဆီမှာမလာနဲ့, ပယီၤတဲပၠးအဝဲသ့ၣ်ယဲန့ၣ်ဒံး. အဃိန့ၣ် ဒီပုၢ်ဝဲၢ်သ့ၣ်, တၢ်ဒုးတၢ်ယၤအဂ့ၢ်အကျိၤ, သုပှၤကညီဖိအဂ့ၢ်အကျိၤန့ၣ် အိၣ်ယံၤယဲန့ၣ်လီၤ. ခဲခဲအံၤန့ၣ် ကဲသိးလၢသုးက့တၢ စီၤမ့ၣ်ထွ့မၤထူထီၣ်ဝဲဒၣ်တၢ်ဒုးတၢ်ယၤလဲလိာ်လီၤ. အဘၣ်လဲၣ်န့ၣ် ခီဖျိလၢ DKBA လဲၤမၤဟးဂီၤဝဲဒၣ်အဝဲသ့ၣ် ချံခံဘ့ၣ်လၢ ကၠီၤဆှၢဝဲဒၣ် ကါစကဲးတဒူၣ်န့ၣ်ဒံးဧါ. အတၢ်န့ၣ် စံးဘှါယဲလီၤမၢ်တကဝးညါဒီး အဃိန့ၣ် ပှံၢ်ထီၣ်တၢ်လဲၤခး drone လဲလိာ်လီၤလၢပှၤအိၣ်န့ၣ် တၢ်ဝဲတလဲၤမၤဝဲသ့ၣ်ဒီးလဲၤမၤညီလဲလိာ်လီၤ ပှၤလဲၤမၤဝဲ. အဃိန့ၣ်မၤတဘၣ်ဘၣ်. သုအာဏာရှင်အချင်းချင်းဧါ, KTLA KNLA ခးဂီၤ, KIA KNLA DKBA ခးဂီၤ, ခဲကနံၣ်န့ၣ် BGF လၢ KNU ကက့ၤခးဒံး. မၤဘၣ်ဝဲလဲၣ်. တမ့ၢ်သုဘၣ်ခးပယီၤသုခးလီၤကဒါသးကဒဲကဒဲလီၤဒီး အဃိန့ၣ် သုတဘၣ်လိၣ်ဃ့တၢ်ဆီၣ်ထွဲမၤစၢၤလၢထံချၢကီၢ်ချၢ, သုတလိၣ်ဃ့တၢ်နီတမံၤမံၤဘၣ်. သုဘုသးတအိၣ်ဘၣ်န့ၣ်အီၣ်တဂ့ၤ, တုၤလၢတၢ်အီၣ်လီၤကဆိးသုမ့ၢ်လၢာ်ဘျီန့ၣ် သုသံညၣ်ယလီၤသုခိၣ်သုနၢ်န့ၣ် မၤတၢ်ပိၢ်စၢ်ကဲလဲၣ်. အဃိန့ၣ် ဟဲဒိးသ့ၣ်ညါဘၣ်ကမျၢၢ်ထံဖိကီၢ်ဖိ တဟါညါန့ၣ် လၢတၢ်ကစီၣ်စှၤထံၣ်လီၤနီၤ. တၢ်ဘျုးနၤလၢက့ၤကိးဂၤဒဲး.